ယကွဲးလီၤတနံၤညါအံၤန့ၣ် ထီလါဖဲ 15 သီနီၤ, ထီလါဖဲ 15 သီ 2024, တထံၣ်လိာ်သးန့ၣ် တၢ်တဲသကိးကီၢ်သူလ့ၤတၢ်အိၣ်သး, ပဘၣ်ဃးဖီခိၣ်, ပဘၣ်ဃးကီၢ်သူလ့ၤ, မုၢ်နံၤမ့ၢ်ဂ့ၤ, ကီၢ်ပူၤကီၢ်ချၢတၢ်အိၣ်သးမ့ၢ်ဂ့ၤ, ဒ်သိးလၢဟီၣ်ခိၣ်ချၢဒီဘ့ၣ်ကညီဖိခဲလၢာ်, ယမ့ၢ်သးလၢကဖျါ န့ၣ်န့ၣ်ဖျါမူနီၤ, လၢလၢန့ၣ်ဖျါ တၢ်န့ၣ်ဖျါတဂၤ, န့ၣ်ဖျါတက့ၢ်လၢယၤ, န့ၣ်ဖျါတက့ၢ်, န့ၣ်နကန့ၣ်က့ၤသးက့ၤလၢ အဝဲ, ကဲတဲတၢ်ဂ့ၢ်ခိၣ်တီ, ကမၤလဲၣ်, တၢ်ဂ့ၢ်ခိၣ်တီဒ်အဝဲဒ်သိးယတဲန့ၣ်, အိၣ်တၢ်လီၢ်ကတီၢ်ဒီးပထံၣ်လိာ်သးမ့ၢ်အဆိကတၢၢ်တဘျီဒီး, အဃိဒီးပထံၣ်လိာ်သးဝဲဒၣ်, ယကတဲလီၤဒ်, ပဒီသကိးလွံၢ်ဂၤ ပထံၣ်လိာ်သးအဝဲန့ၣ်, ယဟဲလၢ Utah လီၤ, နဟဲလၢ Virginia လီၤ, နဟဲလၢ Minnesota လီၤ ခံဂၤ, အဃိတဟါညါ ပဒီသကိးလွံၢ်ဂၤ ပကတဲသကိးတၢ်ဂ့ၢ်, အခီပညီခီမနုၤလဲၣ်မး, Minnesota ခံဂၤနီၤ, အဝဲဒၣ်န့ၣ် Utah, ပကသံကွၢ်သရၣ်အဲၣ်လၢညါပာ်တီ လိၤလိာ်သးဒီး ဂဲၤထံဂ့ၢ်ကီၢ်ဂ့ၢ်နီတစဲးဒီး, တၢ်သးဘျီတကီၢ်, တၢ်ကတိၤ, လၢခိၣ်လၢကွဲအသနၢၣ် ပတဲယၤ, ဝဲန့ၣ်လၢညါလံကျိဧါ တလံကျိဧါ, တၢ်အံၤသဂ့ၤန့ၣ်လီၤ. ယဆိကမိၣ်ပမ့ၢ်စးလၢတၢ်သးဝံၣ်တယုၢ်လီၤ, တဲလီၤက့ၤ, ပကသးဝံၣ်သကိးလီၤ, နီၢ်တယၢ်ဘ့ၣ်ဃီဖီလာ်န့ၣ်, တသးတဘၣ်, သးမူနီၢ်တဘၣ်, ပကွဲးတၢ်ဘ့ၣ်ဖီတၢ်လီၤဒီး လၢအဝဲခံဆၢဆၢန့ၣ်မး, အဝဲဟံးလိာ်စုမးတဂၤန့ၣ်, ဘၣ်ကွဲးဘၣ်ကွဲးဘၣ်န့ၣ်ပာ်, ဒ်အံၤ, ဒိဘၣ်ကဲတလါ, နတဲဝဲဝဲလီၤ, နဲ record လံမး, ယမၤတၢ်မ့ၢ်ဒံး, ဒီးအဝဲ မုၢ်ကီၢ်န့ၣ် အဝဲ ပကတဲ ကီၢ်ဘၣ်ဆၣ်နာ်က့ နဘၣ်က့ၤခါကုာ်ကုာ် တခါဘၣ်သ့ မ့ၢ်က့ၤစးလီၤခီၣ်ထံးဒ်ကဂ့ၤဒိၣ်ကဲးန့ၣ် တၢ်တခါအံၤ ပမၤလၢ တဲကီး က့ၤစးခီၣ်ထံး စးခီၣ်ထံးန့ၣ် တစးဝဲန့ၣ်လီၤ က့ၤခဲသ့လီၤ တၢ်ဂ့ၢ်ကီရိၤ အဝဲယကအဲၣ်ဒိး တဲသကိးဒၣ်တၢ်ဂ့ၢ်တခါနီၤ လၢယတၢ်န့ၣ် ဘၣ် ကဲ နစးလီၤ နဘ့ၣ်လီၤခိၣ်ဖျီယၤ တၢ်လၢတၢ်ဂ့ၢ်အိၣ်သၢထံၣ်လၢ ပကတဲသကိးဒၣ်န့ၣ် အဝဲဒၣ်တၢ်ဂ့ၢ်ပမၤလွံၢ်ထံၣ်ယၤ သၢထံၣ်န့ၣ်ဘၣ်လီၤ တဲလီၤ တဲသကိးနၤ တဲနၤ ဘၣ်ပှဲၤတကဲ ယၤယမၤပှဲၤတကဲ မၤလီၤတၢ် ကဲ တဟါညါအံၤဒုး ပထံၣ်လိာ်ပသးဒီး ပဝဲဒၣ်တၢ်သူၣ်ခုသးခုလီၤ. ဒီး အဝဲကမ့ၢ်တၢ်ဆိတဘျီကတၢၢ်တဘျီ ထံၣ်ဘၣ်လိာ်သးလၢအိၣ်ကိးဘၣ်လိာ်သကိး နာ်က့သးတမုာ်ဘၣ်လၢ အီၣ်မ့ၢ်တနဲတအီၣ်မ့ၢ်ဘၣ် အခံကၠိဝဲဒၣ် တၢ်ဂ့ၢ်ကီဝဲဒၣ် လၢဟံၣ်လၢနဝ့ဘၣ်ဟဲ အဝဲမ့ၢ်လၢပှၤသုးခိၣ်လၢပှၤကညီစ့စ့တဲဝဲဘၣ်မး နာ်က့ဝဲပှၤဒ်တလိၣ်ဘၣ် နာ်က့တၢ်လၢပအဲၣ်ဒိးတဲဒီးပထံၣ်လိာ်ပသးဘၣ်ဆၢဘၣ်ကတီၢ်ဒီး တၢ်ဆိၣ်ဂ့ၤဆိၣ်ဝါ ဒီးဘၣ်ဆၢဘၣ်ကတီၢ် အဃိန့ၣ်န့ၣ် ပထံၣ်လိာ်သးဒ်ကြၢးလၢပကတိၤသကိးတၢ်မး ဒီးပတဲသကိးတၢ်လၢပသူၣ်အိၣ်သးအိၣ် ခီဖျိပဝဲလွံၢ်ဂၤဒီး ပသးအိၣ်ကီၢ်သူလ့ၤကိးနီၢ်ဂၤဒဲးလီၤ. နာ်က့လၢတၢ် ပမ့ၢ်တဲတၢ်ကတိၤတၢ်လဲၤလၢ federal ဒီး အါတက့ၢ်လၢ ပတထီဒါနာ်က့ပတတူၢ်လိာ်ဘၣ်. အခီပညီက မၤသးဒ်သိးတမ့ၢ်ကညီဖိအတၢ်မိၣ်န့ၢ်သးလီလၢလၢပှဲၤပှဲၤဘၣ်မး. အဃိန့ၣ်ဒီးပလွံၢ်ဂၤဝဲဒီး ပကတဲသကိးတဟါညါအံၤ ခီဖျိတဂၤ မ့ၢ်ဒၣ်တၢ်ကတိၤသကိးတၢ်လီၤမး တမ့ၢ်လၢ ပကသံကွၢ်လၢသညူသပှၢ်ညီ အိၣ်ဒၣ်ကဘၣ်ဟဲထီၣ်ဒၣ်လီၤနံၤအိၣ်ထံထံထံဧါမ့ၢ် ဒီးတၢ်ကတိၤအါထံၣ်န့ၣ်မ့ၢ် ကကဲဘျုးညီလၢ ကကဲလၢတၢ်ဂံၢ်တၢ်ဘါလၢကမျၢၢ်ကီၢ်ခိၣ်ထံထံ ဘၣ်ဖုးကါန့ၣ်ဧါ. အဃိဒီး ကဲ တဟါညါဒုးပအိၣ်ဝဲဒၣ်လၢအဝဲဒၣ်ကီၢ်သူလ့ၤ Direction Studio အပူၤ အဝဲတံၤသကိး သၢဂၤဟဲအိၣ်သကိးယၤ အဝဲမ့ၢ်ပခိၣ်ပနၢ် သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. အဃိဒီးတဟါညါတချုးလၢပလဲၤလၢတၢ်တဲသကိးဒံးဘၣ်န့ၣ်ဒီး တၢ်ဂ့ၢ်အခိၣ်တီဒုး ပတမ့ၢ်လၢပပာ်လီၤလီၤတံၢ်လီၤဆဲးဘၣ်နာ်က့ဒုး အိၣ်တထံၣ်ခံထံၣ်. အဃိဒီးတချုးပလဲၤတၢ်တဲသကိးဒံးဘၣ်န့ၣ် ကတိၤသကိးတၢ်တဲလိာ်ကွဲတၢ်ဘၣ်န့ၣ် ပသးအိၣ်တူၢ်လိာ်တၢ်ကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center အ studio လၢတဟါညါန့ၣ်လီၤ. ခဲဒုးပက့ၤလီၤတၢ်ဆၢကတီၢ်လၢ ပသရၣ်စုပူၤ ဒ်လၢပှဲၤဒီးကတဲပၠးန့ၢ်ပှၤမံၤသးဒီးတၢ်လၢပဘၣ်တဲသကိးဒ်လဲၣ်န့ၣ်ဒီး ခဲဒုးပက့ၤလီၤလၢနစုပူၤမး မၤမ့ၢ်စ့ၢ်လီၤဝဲသ့ ယဲဒၣ်ယမံၤလၢအဝဲဖိဆိနီၤ အဝဲဒၣ်ယအိၣ်လၢ Virginia ယဲယမံၤလၢအဲၣ်သး ယၤဒ်ယဆိကမိၣ်န့ၣ် အါဒၣ်တက့ၢ်ပှၤသ့ၣ်ညါယၤလီၤ. ယမံၤလၢအဲၣ်သးဒီး အဝဲန့ၣ်ယမၤတၢ်ကစီၣ်ဃီဒီး ယတၢ်ကစီၣ်သန့အမံၤဃီဒီးမ့ၢ်ဒၣ် ကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့လီၤ. ဒီးယအိၣ် state ဃီဒီး မ့ၢ်ဝဲဒၣ် Utah USA အဝဲယၤဒီး ပှၤသ့ၣ်ညါလီၤ. ပှၤကိးလၢ တံၢ်ၡါနံတနီၤ, ကၠီၡါနံတနီၤ, ဒ့ၡါနံတနီၤ, ဒီးပအိၣ်ဒၣ် Minnesota ဖဲ ကီၢ်သူလ့ၤ direction အဟီၣ်ကဝီၤဝဲယဲပူၤလီၤ. ခဲဒီး ပသရၣ်မး ယဲန့ၣ်ယမံၤန့ၣ် အဝဲ Thomas Thu, နီၢ်တက့ၢ်အီၤဒီးပှၤသ့ၣ်ညါလၢ စီၤဖိသီသီမ့ၢ်နီၤ, လၢအဝဲန့ၣ် channel လၢအဝဲဒၣ် Facebook မ့ၢ်ဂ့ၤ YouTube မ့ၢ်ဂ့ၤ, အဝဲန့ၣ်စီၤဖိသီသီ အတက့ၢ်လၢတၢ်ကွဲးလံာ်ကွဲးလဲၢ် နာ်က့န့ၣ် သူဝဲဒၣ်စီၤဖိသီသီအမံၤမ့ၢ်နီၤ. နီၣ်ဂံၢ်တၢတထံၣ်န့ၣ် ပအဲၣ်ဒိးသံကွၢ်ဝဲဒၣ်နီၤ အဝဲစီၤဖိသီသီ ဘၣ်မနုၤလဲၣ်လၢပဒီတံၤဒီသကိးလၢပထံၣ်လိာ်ပသးလၢကဟးဂီၤဆၢကတီၢ်ဝဲဒၣ်နၣ်ရံၣ်ဝဲအံၤန့ၣ် တဂၤအိၣ်လၢ Utah တဂၤအိၣ်လၢ Virginia တနီၤအိၣ်လၢ Minnesota ပကထံၣ်လိာ်သးကိးနွံဒဲးကိးလါဒဲးန့ၣ် တမ့ၢ်စ့ၢ်ကီးတၢ်လၢညီဘၣ်နီၤ, တနံၣ်မးန့ၣ်တဘျီလီၤ. အဃိန့ၣ် ပကထံၣ်လိာ်ပသးဒ်အံၤဒီး ပကတဲသကိးဒၣ် ဘၣ်ဃးတၢ်အိၣ်သးဒ်အံၤဒ်နုၤ ဒ်သိးပှၤသ့ၣ်တဖၣ်အံၤဒီသကိးတဖၣ်အံၤထံၣ်လိာ်သး ဒီးကတဲသကိးဒၣ် တၢ်ဂ့ၢ်သ့ၣ်တဖၣ်မနုၤလဲၣ် တၢ်အိၣ်သးသ့ၣ်တဖၣ်မနုၤလဲၣ် အဃိန့ၣ်ဒီး ဒ်သိးမိၢ်ပၢ်ဒီပုၢ်ဒီဝဲၢ်လၢအိၣ်လၢဟီၣ်ခိၣ်ချၢဒီဘ့ၣ် ကထံၣ်ဝဲလၢပှၤကညီဖိသ့ၣ်တဖၣ်ထီၣ်ခိၣ်လီၤခိၣ်သဲးသကိးတၢ်လီၤ. အဃိန့ၣ် ဒ်သိးပတဲသကိးဒၣ်ဒ် ဘၣ်ဆၣ်သနာ်က့န့ၣ် ဒ်သိးသုတထံၣ်ဘၣ် သုတနၢ်ဟူဘၣ်ဒီး ခဲခဲအံၤဒ်သိးပတဲသကိးဒၣ်ဒ်သိးသုတနၢ်ဟူဒီးသုတထံၣ်စ့ၢ်ကီး အဃိန့ၣ်န့ၣ် ပအဲၣ်ဒိးလၢ ဟ့ၣ်ဖျါထီၣ် ဒ်သိးသုကသ့ၣ်ညါစ့ၢ်ကီးမ့ၢ်နီၤ. အဃိန့ၣ် ပအဲၣ်ဒိးသံကွၢ်ဝဲဒၣ် ပဒ့ဖိ အဝဲပကတဲမးလၢ the new generation, the government မ့ၢ်နီၤ. အဃိန့ၣ် အဝဲစီၤဖိသီ ဖိထီမၢ အဃိန့ၣ် အဝဲခိၣ်လီၤမ့ၢ်အဃိန့ၣ်ဒီး အဘၣ်ဃးလၢအဝဲ တၢ်မၤလၤကပီၤကီၢ်သူလ့ၤ တၢ်မၤမူထီၣ်က့ၤကီၢ်သူလ့ၤ အဝဲဒၣ်လၢတၢ်အိၣ်သးဒီးဆၢကတီၢ်ခဲအံၤ မ့ၢ်ကတဲဒၣ်သုးခိၣ်မးနီၤ. အဝဲန့ၣ်ဘၣ်ဃးဒီးကလုာ်ဂ့ၢ်ဝီ ဘၣ်ထွဲဒီးကလုာ်ဂ့ၢ်ဝီန့ၣ် လၢယတၢ်သးစဲန့ၣ် လၢယဖိသၣ်ခါလံၤလံၤန့ၣ် တၢ်ဝဲန့ၣ် မ့ၢ်ဝဲဒၣ်တၢ်လၢ ယအဲၣ်မၤ တၢ်လၢယသးအိၣ်မၤ ဒီးပတဲဒ်မးလၢ ဖဲန့ၣ်အခါဒီးပဒိၣ်လၢဒဲဝီပူၤ ပတဲဒ်မးလၢပထီၣ်ကၠိလၢဒဲဝီပူၤ ဒီးတုၤလၢတုၤမ့ၢ်လၢပဟဲလၢထံချၢကီၢ်ချၢဘျီန့ၣ် တၢ်အိၣ်သးမ့ၢ်ဂ့ၤ ဆီတလဲက့ၤ တၢ်ဆၢကတီၢ်မ့ၢ်ဂ့ၤ ဆီတလဲက့ၤ ဒီးပကမၤလိ ပကစၢ်ကျိာ်ပကစၢ်ကျါန့ၣ် ပတန့ၢ်မၤလိဘၣ်ခဲလၢာ်ဘၣ်. အဃိန့ၣ်ဒီးလၢတၢ်ဃုဖးလံာ်ဖးလဲၢ်န့ၣ် အဝဲန့ၣ် ဒုးအိၣ်ထီၣ်က့ၤတၢ်သူၣ်ဆူၣ်သးဂဲၤ ဒုးအိၣ်ထီၣ်က့ၤတၢ်သူၣ်စဲသးစဲဒီးတၢ်သ့ၣ်ညါနၢ်ပၢၢ် အဃိသတးန့ၣ်ဒီး ပတဲဒ်မးလၢ အဘူးကတၢၢ်ပပှၤကလုာ်တၢ်ပၢၢ်ဆၢဒီး လဲၤတ့ၢ်လံအသးဖးယံာ်လံ ပဟဲလၢကီၢ်ချၢ ဒီးပဆိကမိၣ်သးလၢ အဝဲန့ၣ်န့ၣ် ပကပူၤန့ၣ်တပူၤဘၣ်. ဘၣ်ဆၣ်နာ်က့န့ၣ် တၢ်ဂ့ၢ်တခါအဂီၢ်န့ၣ်န့ၣ် အဝဲပဟဲလၢကီၢ်ချၢန့ၣ် ပမၤတၢ်မနုၤကသ့လဲၣ်အီၤန့ၣ်န့ၣ် အဝဲန့ၣ်န့ၣ် အဆိကတၢၢ်န့ၣ်န့ၣ် လၢယၤန့ၣ် ပဖဲလၢ တထီၣ်တီၤထီၣ်ကၠိဒၣ်လဲာ်အခါန့ၣ် အါတက့ၢ်န့ၣ် ယဃုဖးလံာ်ဖးလဲၢ်လီၤ. အဝဲန့ၣ်န့ၣ် ဘၣ်ဆၣ်နာ်က့တုၤအီၤလၢ 2021 မ့ၢ်တဲတၢ်ကတိၤလၢလၢ်လၢ် အဝဲဒၣ် ပယီၤသုးမုၢ်ဒိၣ်လၢအဟံးတၢ်စိတၢ်ကမီၤ ခဲခဲအံၤန့ၣ် အဝဲန့ၣ် တုၤမ့ၢ်လၢအဝဲ အမၤဝဲဒ်န့ၣ်တဘျီန့ၣ်န့ၣ် ပှၤအါဒံအါဂၤန့ၣ် အဝဲ အခိၣ်သတြီလၢဘၣ်မၤကဲကဲကဲလီၤ. ဘၣ်ဆၣ်နာ်က့န့ၣ် ကဲသိးလၢ ယၤအီၤန့ၣ် ယက့ၤကွၢ်ကဒါက့ၤပပှၤကလုာ်န့ၣ်န့ၣ် အဝဲန့ၣ်န့ၣ် အတၢ်လိၣ်ဘၣ်အတၢ်သးလီခဲလၢာ်ခဲဆ့န့ၣ် မ့ၢ်တၢ်မတၤလဲၣ်. အဝဲန့ၣ်န့ၣ်ဘျီန့ၣ်န့ၣ် လၢတၢ်ဂ့ၢ်ဝဲန့ၣ် အဖီခိၣ်န့ၣ်န့ၣ် ပထံၣ်ဘၣ်လၢ ပပှၤကလုာ်န့ၣ် လိၣ်ဘၣ်အထံအကီၢ် လိၣ်ဘၣ်အတၢ်သဘျ့ ပတဲတမးလၢပဖဲန့ၣ်န့ၣ် ပက့ၤကွၢ်ကဒါက့ၤ ဖဲလၢပပှၤကညီ calendar ပူၤန့ၣ်န့ၣ် ကီၢ်သူလ့ၤမုၢ်နံၤ တၢ်ပာ်ပနီၣ်ဃာ်အီၤလံအဝဲန့ၣ်န့ၣ် ပထံၣ်ဃာ် ပှဲၤတြၢၢ်ကလာ်လီၤမး. အဃိသတးန့ၣ်ဒီး ယက့ၤကွၢ်ဒီးကီၢ်သူလ့ၤမုၢ်နံၤဒီး တၢ်ပာ်ပနီၣ်ဃာ်လီၤ တုၤလၢဆဲးဘၣ်မနုၤအဃိသတးလၢ ပှၤပဒိၣ်ထီၣ်တုၤတုၤ ပတဲတမးလၢ ပအိၣ် 18 နံၣ် 19 နံၣ် ဘၣ်မနုၤပှၤတဲဘၣ်နီတဘျီဘၣ်. အဝဲတၢ်တခါန့ၣ်န့ၣ်ဝဲန့ၣ် စးထီၣ်ဖဲန့ၣ်မး ဘၣ်ဃုသ့ၣ်ညါဂၤဒီးလၢအခီၣ်ထံးလီၤ. ကီၢ်သူလ့ၤမုၢ်နံၤန့ၣ် အအိၣ်ထီၣ်သးဒ်လဲၣ် ကဲထီၣ်သးကဲလဲၣ် ဘၣ်န့ၣ်တဆီတဆီဝဲန့ၣ် ပကထံၣ်ဘၣ်က့ၤလၢ တၢ်မၤနီၣ်မၤဃါပူၤန့ၣ် ကီၢ်သူလ့ၤန့ၣ် တဘျီခါန့ၣ် ပခိၣ်ပနၢ်ဒၣ်ဝဲဂဲၤလိာ်ဝဲ ဃ့ထီၣ်ဝဲ တၢ်ကပာ်ပနီၣ်ဝဲ ဒီးလၢလီၢ်ခံဝဲတုၤလၢစုကဝဲၤ တၢ်ပၢဆှၢစးထီၣ်ဝံၤတဘျီဃီန့ၣ်န့ၣ် တၢ်ဒိထီၣ်စ့ၢ်ကီးဝဲဒၣ်ကီၢ်သူလ့ၤပဒိၣ်, ဒီးလၢလီၢ်ခံန့ၣ် တၢ်ဘိးဘၣ်သ့ၣ်ညါလီၤဝဲလၢကီၢ်သူလ့ၤပဒိၣ်, ဒီးအိၣ်ဒီးထံအကီၢ် အိၣ်ဒီးပဒိၣ်ပပှၢ်, ဘၣ်ဆၣ်နာ်က့ဒီးတၢ်ဝဲန့ၣ်န့ၣ် မ့ၢ်ဒၣ်လၢတၢ်ကတီၢ်ဖုၣ်ကတီၢ်ဒီး လီၢ်ခံန့ၣ် ကီၢ်သူလ့ၤပဒိၣ်န့ၣ် လီၤမၢ်ကွံာ်, အဝဲန့ၣ်န့ၣ် အဝဲအိၣ်ဖျါဝဲကဒုကယီၢ်ကဒုကယီၢ်, အဃိသတးဒီး တုၤမ့ၢ်လၢ 2021 ဖဲလၢ ပသ့ၣ်ညါဘၣ်လၢပှၤအါဂၤခိၣ်သတြီလၢ ပတဲတမး ပမ့ၢ်တဲတၢ်ကတိၤလၢာ်န့ၣ် ပှၤလဲၤကိးဝဲဒၣ်လၢ ဒိအယံၤအမတၤသ့ၣ်န့ၣ် ကဲသိးယၤန့ၣ် ယမ့ၢ်တဲတၢ်ကတိၤလၢလၢာ်လၢာ်န့ၣ် ယတဘၣ်သးကိးယဲန့ၣ်ဘၣ်. အဃိသတးန့ၣ် ယဃုက့ၤတၢ်ခွဲးတၢ်ယာ်လၢယကဘၣ်ကိးလၢကီၢ်သူလ့ၤလီၤ. အဃိသတးန့ၣ် ကီၢ်သူလ့ၤမုၢ်နံၤဝဲန့ၣ် ပစးထီၣ်မၤလၢတၢ်ကီတၢ်ခဲအပူၤ COVID ဆၢကတီၢ်န့ၣ် အဝဲန့ၣ်တၢ်ကီတၢ်ခဲအိၣ်ကလုာ်ကလုာ် ဘၣ်ဆၣ်နာ်က့ဒီး ပစးထီၣ်မၤကဒါက့ၤ, ဒီးလီၢ်ခံတနံၣ်နာ်က့န့ၣ် ပမၤကဒါက့ၤ, ဒီးခဲကဲန့ၣ် တနံၣ်ညါန့ၣ် ပမၤကဒါက့ၤ 4 နံၣ်လံ, ဒီးလၢတဟါညါအံၤန့ၣ် ဒ်သိးလၢပသုတသးပ့ၤနီၣ်တဂ့ၤ, ဒီးပကသ့ၣ်ညါထီၣ်ကိးဂၤဒဲးန့ၣ် ပစးထီၣ်မၤမူဒၣ်ကီၢ်သူလ့ၤမုၢ်နံၤန့ၣ် တၢ်ပညိၣ်အိၣ်ဝဲဒၣ်သၢထံၣ် လၢအခီၣ်ထံးလံၤလံၤဒီးတုၤခဲကဲအံၤန့ၣ် ယကဒုးသ့ၣ်ညါထီၣ်, တၢထံၣ်န့ၣ် ပကပာ်ဖျါထီၣ်ဒီးဒုးသ့ၣ်ညါထီၣ်ပှၤဘၣ်ဃးဒီးကီၢ်သူလ့ၤ, အဝဲန့ၣ်နီၣ်ဂံၢ်တၢထံၣ်, ဒီးခံထံၣ်န့ၣ် ပကကတိၤန့ၢ်ခဲဒၣ်လၢ ပပှၤကလုာ်လၢအအိၣ်လၢကီၢ်သူလ့ၤပူၤတဖၣ်, အဝဲသ့ၣ်တၢ်ဘၣ်ကွၢ်ဆၢၣ်မဲာ်န့ၣ် ကပာ်ဖျါထီၣ် အဝဲသ့ၣ်တၢ်ဘၣ်ကွၢ်ဆၢၣ်မဲာ် ခီဖျိလၢပယီၤသုးအတၢ်ဟဲဆီၣ်တံၢ်မၤနၢၤဒီး ထီၣ်ဘံထီၣ်ဘၢတဖၣ်န့ၣ် ပကဒုးသ့ၣ်ညါ ပှၤလၢပကအိၣ်ကမ့ၢ်ဂ့ၤ, ဒီးတဲတမံၤလၢ ပှၤမုၢ်စၢဖှိၣ်ကရၢမ့ၢ်ဂ့ၤ ထံကီၢ်လၢပလဲၤတုၤအိၣ်ဘၣ်တဘ့ၣ်တဘ့ၣ်န့ၣ် အဝဲန့ၣ် ပကဘၣ်ဒုးသ့ၣ်ညါအဝဲသ့ၣ်လၢပပှၤကလုာ်အတၢ်ကီတၢ်ခဲ, ဒီးလၢအကတၢၢ်တထံၣ်န့ၣ် ဖဲလၢပဒုးသ့ၣ်ညါအဝဲသ့ၣ်တကးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဆၢထၢၣ်လၢပပှၤကလုာ် လၢအိၣ်လၢကီၢ်သူလ့ၤပူၤသ့ၣ်တဖၣ်အဂီၢ်ဒီး ဃုကျဲ ကတဲာ်ကတီၤတၢ်လၢခါဆူညါအဂီၢ်, ဒ်သိးဒီးအဝဲသ့ၣ်တဖၣ်န့ၣ် ကအိၣ်လၢတၢ်သဘျ့ ဒီးပူၤဖျဲးတၢ်ဆီၣ်တံၢ်မၤနၢၤကိးကလုာ်ဒဲး, အဝဲန့ၣ်မ့ၢ်ဝဲဒၣ်ကီၢ်သူလ့ၤမုၢ်နံၤ အတၢ်ပညိၣ်ကွၢ်စိသၢထံၣ် လၢပစးထီၣ်မၤတ့ၢ်အီၤလၢ 2021 ဒီးတုၤလၢ 2024 ခဲန့ၣ် အဝဲန့ၣ် အဲၣ်ဒိးဒုးသ့ၣ်ညါပာ်ဖျါကဒါက့ၤလၢ ဟးထီၣ်တၢ်န့ၣ်ဝဲန့ၣ်လီၤ. တၢ်ဘျုး ပှၤဝဲ တမ့ၢ်ဘၣ် နတဲဒၣ်ဒီးတၢ်သံကွၢ်ဟဲထီၣ်လၢယခိၣ်နူာ်တဘျုးထံးယၤ, အဃိဒီးပကတဲဝံၤတဲဝီၤလီၤ ဖဲအံၤဒီး ခီဒ်သိးပက တၢ်ဝဲန့ၣ် ပကဖီၣ်န့ၢ်ယိာ်ဒီးတက့ၢ်, အါထီၣ်တက့ၢ်အဃိန့ၣ်ဒီး ယအဲၣ်ဒိးတဲယၤအံၤမး, ပဟဲတုၤလၢအမဲရကၤန့ၣ် ယဟဲတုၤလၢ 2010, ဒီးပှၤဖိသၣ်ယံာ်ထံၣ်လၢအလဲၤထီၣ်ကၠိဒိၣ်ကၠိထီၣ်အိၣ်, ဒီးထီၣ်ဒ်သိးလၢ high school သ့ၣ်အိၣ်, ဒီးယလဲၤဘၣ်က့ၤ ဒ်သိးလၢပှၤကၠိဖိမၤဝဲဒၣ် presentation န့ၣ် ခီပှၤနံၣ်ထီၣ်သီမ့ၢ်ဂ့ၤ, ဒီးမုၢ်နံၤဒိၣ်မုၢ်နံၤထီ ယထံၣ်ပှၤမၤဝဲဒီးပှၤသူၣ်ပိၢ်သးဝး, နာ်က့မ့ၢ်တၢ်ကတိၤဘၣ်လၢကီၢ်သူလ့ၤအမုၢ်နံၤတခါန့ၣ်န့ၣ် ခီဖျိနအိၣ်တဂၤလီၤ. ဘၣ်မနုၤပလဲၤလၢကၠိပှၤတတဲနီတဂၤဘၣ်, ဒီး university ကၠိဖျိဒီဒူၣ်ဒီးပှၤဟဲက့ၤ, ပှၤလဲၤပှၤမၤတၢ်လၢအဂၤ နာ်က့ပှၤတကတိၤဘၣ်ဃးကီၢ်သူလ့ၤမုၢ်နံၤ, တၢ်မနုၤလၢအဟဲနုာ်လီၤနသးပူၤ, ဟဲဆဲးဖျိနသးလၢနကဘၣ်ဒုးထီၣ်ကီၢ်သူလ့ၤမုၢ်နံၤဒီး နဘၣ်ဒုးထီၣ်မ့ၢ်ဘၣ်က့ၤမၤဖျါထီၣ်က့ၤ, ဘၣ်မနုၤလဲၣ်တၢ်တခါန့ၣ် ခီဖျိပှၤတတဲနီတဂၤဘၣ်, ပှၤကၠိဖိလၢကယၤ, ဒီးပှၤမၤဒ်သိးမုၢ်နံၤအဂၤန့ၣ် ပှၤမၤပှၤသူၣ်ဖှံသးညီ ပှၤအဝ့ၢ်လ့ဝါလါရၣ်, နာ်က့ဒီး နဲနအိၣ် အခီပညီနအိၣ်လၢတၢ်နဲၣ်ထံတဂၤဒီး တၢ်မနုၤဟဲဆဲးဘၣ်နၤလၢနဘၣ်မၤတၢ်တခါန့ၣ်လဲၣ်. ယဲတၢ်တခါန့ၣ် ယထံၣ်ကဲမ့ၢ်နီၤ ယအဲၣ်ဒိးတဲစဲးတကဲးဖိ, တၢ်လၢတၢက့ၤတၢန့ၣ် 10 န့ၣ် အိၣ်ဒီးတၢတဖျၢၣ်, 100 န့ၣ် အိၣ်ဒီးတၢတဖျၢၣ်, အဃိန့ၣ် 1000 န့ၣ် အိၣ်ဒီးတၢတဖျၢၣ်, အအံၤန့ၣ် ပထံၣ်လၢ 10 န့ၣ် တၢအိၣ်တဖျၢၣ်, တၢအိၣ်ခးထီၣ်တဖျၢၣ်လံမ့ၢ်နီၤ, တခါဆူညါန့ၣ် 100 န့ၣ် တၢကအိၣ်ဒီးတဖျၢၣ်, ဘၣ်ဆၣ်သနာ်က့ ဝၤလိန့ၣ် အါထီၣ်ရူၢ်လီၤ, အဝဲန့ၣ် 1000 န့ၣ် ဝၤလိန့ၣ် အါထီၣ်ရူၢ်လီၤ, 1000, အအံၤန့ၣ် ခဲခဲ 10 န့ၣ် ဝၤလိတဖျၢၣ်, တၢန့ၣ် ဟဲဖျါထီၣ်တဖျၢၣ်, ခါဆူညါန့ၣ် ပကထံၣ်န့ၣ် ဝၤလိကအါထီၣ်ခံဖျၢၣ်, ဘၣ်ဆၣ်သနာ်က့န့ၣ် တၢကအိၣ်တဖျၢၣ်မ့ၢ်နီၤ, အဝဲဒၣ် 10, 10 ဝံၤ 100, 100 ဝံၤ 1000, တကလီၢ်မ့ၢ်နီၤ, အဃိန့ၣ် ပအဲၣ်ဒိးလၢ အဝဲဒၣ် new generation ဖိဒံဖိသၣ်လၢခါဆူညါသ့ၣ်တဖၣ်န့ၣ် ကဟ့ၣ်ဂံၢ်ဟ့ၣ်ဘါဝဲသ့ၣ်မ့ၢ်နီၤ, ကဟဲပာ်ဖှိၣ်လိာ်သးဒီးမၤသကိးဖီၣ်လိာ်သးစု ဒ်သိးဂံၢ်ဘါဆူၣ်ထီၣ် လၢကဒိးန့ၢ်စ့ၢ်ကီးဝဲဒၣ် မိၢ်ပၢ်သ့ၣ်တဖၣ်န့ၣ် စုဒုၣ်စုတီၤ အဂံၢ်ဘါ, မိၢ်ပၢ်သ့ၣ်တဖၣ်န့ၣ် ခိးကွၢ်လၢ်စ့ၢ်ကီးဖိသ့ၣ်တဖၣ်န့ၣ်လီၤမ့ၢ်နီၤ, လၢခါဆူညါ new generation သ့ၣ်တဖၣ်န့ၣ် ကဂဲၤဆၢထၢၣ်ဒီးကတိၤန့ၢ်က့ၤတၢ်ခဲဒၣ်လၢ အဝဲဒၣ်မိၢ်ပၢ်သ့ၣ်တဖၣ်လၢကီၢ်ပူၤကီၢ်ချၢ ဂီၢ်လၢအဝဲဒၣ် ပှၤဒီတကလုာ်အဂီၢ်ခၢၣ်စးမ့ၢ်နီၤ, ပမုၢ်လၢ်စ့ၢ်ကီးလၢပှၤဖိသၣ်သ့ၣ်တဖၣ်န့ၣ်မ့ၢ်နီၤ. အဝဲယဲယအဲၣ်ဒိးတဲရှဲက့ၤတၢ်တခါန့ၣ်န့ၣ် အဝဲ တၢ်မနုၤအိၣ်လၢသးကံၢ်ပူၤလဲၣ်န့ၣ် တၢ်လၢယဲတုၤလၢကီၢ်အမဲရကၤန့ၣ် 2011 နံၣ်နီၤ, အဝဲန့ၣ် 2011 နံၣ်န့ၣ်န့ၣ် အဝဲမ့ၢ်တဲတၢ်ကတိၤလၢလဲၣ်န့ၣ် ပှၤမၤနံၣ်တၢ်သီဝဲမၤ, ပှၤမၤမထူရၤမုၢ်နံၤဝဲမၤ, နာ်က့တၢ်လၢလီၤဆီဘၣ်ယၤတခါန့ၣ် တဲတမံၤလၢပမၤမၤထူရၤမုၢ်နံၤန့ၣ်န့ၣ် အါစုအါဘျီန့ၣ် တဘၣ်က့ၤလၢကစၢ်မုၢ်နံၤလၢၤဘၣ် အိၣ်တခါ နံၣ်တၢ်သီမ့ၢ်ဂ့ၤဒ်န့ၣ်, ဘၣ်ဆၣ်နာ်က့က့ဒီး အဝဲတုၤလၢကီၢ်သူလ့ၤမုၢ်နံၤလၢ ပကမၤန့ၣ်န့ၣ် ယတအဲၣ်ဒိးလၢကဲဝဲဒၣ်တၢ်ကဖီကယုၢ်ဘၣ်. အဲၣ်ဒိးလၢပတဲတမံၤလၢတၢ်လၢအိၣ်ဖျါန့ၣ် ကဘၣ်မ့ၢ်ဝဲတၢ်လၢအိၣ်ဒီးသူၣ်က့ၣ်လၤကပီၤ, န့ၣ်ပဂုာ်ကျဲးစၢးထဲးတဲဘၣ်ဒီး မၤလၢကစၢ်မုၢ်နံၤတီတီလီၤဝဲန့ၣ်. အခီပညီန့ၣ်န့ၣ် ယထံၣ်န့ၣ် ခီပညီဒီး အနီၢ်ကီၢ်ကြၢးလၢပမၤလၢ weekend မး, နာ်က့ဒီး ပမ့ၢ်မၤလၢ weekend ပှၤကညီကအါ, ပှၤကပာ်ဖှိၣ်လိာ်သးကအါ, နာ်က့ဒီးတၢ်သ့ၣ်တဖၣ်န့ၣ် လီၤဂာ်လၢနတပာ်လၢအမ့ၢ်နီၣ်ဂံၢ်တၢဘၣ်. နီၣ်ဂံၢ်တၢဟီန့ၣ် ပှၤအါပှၤစှၤမုၢ်နံၤအဝဲန့ၣ်န့ၣ်န့ၣ် ပှၤလၢဟဲပာ်ဖျါလီၤသ့ဒီးဟဲပာ်ဖျါလီၤန့ၣ်ဒီး အခီပညီနထံၣ်လၢအခီပညီအရ့ဒိၣ်န့ၢ်ဒံးလၢ ပှၤဟဲအါဒီးအတမ့ၢ်အမုၢ်နံၤဘၣ်ဒံး အလီၤဂာ်လၢယပလၢၢ်ဘၣ်လၢယထံၣ်န့ၣ်မး ဘၣ်မနုၤလဲၣ် နလဲၤမၤလၢမုၢ်ခံနံၤဒ်တၢ်မၤပံာ်ပူၤဝဲဟဲတုၤဝဲလဲၣ်. ပမၤတဲတနံၣ်န့ၣ်မ့ၢ်လၢဘၣ်လၢဝဲဒၣ်လၢ Tuesday အဝဲန့ၣ်တၢ်တခါန့ၣ် အလီၤကီနီၢ်ကီၢ်လီၤ. အဝဲတၢ်ဝဲန့ၣ် တဲတဘၣ်မနုၤအဃိသတးလဲၣ်န့ၣ် ပအဲၣ်ဒိးလၢဒ်အကစၢ်မုၢ်နံၤဒၣ်ဝဲအသိးန့ၣ် ပကစၢ်ဒၣ်ဝဲန့ၣ် ပကဘၣ်ပာ်လုၢ်ပာ်ပှ့ၤဆိကမိၣ်န့ၣ် ပှၤဂၤပာ်လုၢ်ပာ်ပှ့ၤက့ၤပှၤကသ့. ပမ့ၢ်တဲလၢပကစၢ်ကီၢ်သူလ့ၤအိၣ်လီၤ အကစၢ်မုၢ်နံၤအိၣ်လီၤ ဘၣ်ဆၣ်နာ်က့ ပမ့ၢ်မၤန့ၢ်အီၤလၢ weekend မးဒီး ပှၤဒုးအကီၢ်သူလ့ၤအိၣ်လၢ weekend လီၤ. Weekday န့ၣ် အကီၢ်သူလ့ၤတအိၣ်လၢၤဘၣ်ဝဲန့ၣ်. အဃိသတးန့ၣ် အဝဲန့ၣ် ပကီၢ်သူလ့ၤန့ၣ် ဒ်အမုၢ်နံၤအသိးဒီး ပကဘၣ်မၤ အဝဲန့ၣ် ပကဘၣ်ပာ်လုၢ်ပာ်ပှ့ၤ ပနီၢ်ကစၢ်ဒၣ်ဝဲန့ၣ် ပကဘၣ်ပာ်လုၢ်ပာ်ပှ့ၤ လီၤဆိပနီၢ်ကစၢ်သး ပဘၣ်ပာ်ပနီၣ်လီၤဆိပကစၢ်သးဝဲဒီး ပှၤဂၤပာ်ပနီၣ်ဘၣ်. ပကစၢ်မုၢ်နံၤတနံၤဘၣ်န့ၣ် ပပာ်ပနီၣ်မ့ၢ်တသ့ဘၣ်ဒီး ပထံပကီၢ်န့ၣ်န့ၣ် ပပာ်ပနီၣ်တသ့ဘၣ်. ကီၢ်သူလ့ၤန့ၣ် ကဲဝဲပှၤဒီတကလုာ် ပပှၤကညီဒီတကလုာ်အမံၤလီၤ. အဃိန့ၣ် ပမ့ၢ်ပှၤဒီတကလုာ်န့ၣ် ပမံၤဒၣ်မ့ၢ်ကီၢ်သူလ့ၤလီၤ. ပထံၣ်ဘၣ်အံၤန့ၣ် အဝဲ ဒ်သိး Vietnam ဂ့ၤ Cambodia ဂ့ၤ ဒ်သိး India ဂ့ၤ ဒ်သိး Philippines ဂ့ၤ အဝဲသ့ၣ်အိၣ်ဒီးဟံၣ်ဃီ. ခဲခဲအံၤန့ၣ် ပမ့ၢ်တဲ ပဟံၣ်ပဃီအိၣ်ဧါ ပဘၣ်တဲ ပဟံၣ်ပဃီအိၣ်ကီၢ်သူလ့ၤ မ့ၢ်ဧါ. အဃိပှၤတနီၤနီၤအံၤန့ၣ် ပှၤမ့ၢ်သံကွၢ်ဒၣ်န့ၣ် ဟဲဟံၣ်ဖဲလဲၣ် where you come from တဲ Thailand အဝဲတဲလၢယိၤဟံၣ် မ့ၢ်ဧါ. Where you come from တဲလၢ Burma အတဲလၢပယီၤဟံၣ် အကစၢ်ဟံၣ်တအိၣ် အတကိးလီၤအကစၢ်ဟံၣ်မံၤမ့ၢ်ဧါ. ပမ့ၢ်တဲလၢ where you come from, come from ကီၢ်သူလ့ၤန့ၣ် ပမ့ၢ်အကစၢ်ဟံၣ်လီၤ. နထံၣ်ဝဲ Cambodia သ့ၣ်တဖၣ်အံၤန့ၣ် ဟဲအိၣ်လၢအမဲရကၤ ဒိၣ်ထီၣ်လီၤက့ၤလီၤ က့ၤလၢအကစၢ်ဟံၣ် Cambodia, Vietnam န့ၣ်က့ၤက့ၤလီၤ က့ၤလၢအကစၢ်ဟံၣ် အဝဲန့ၣ်မ့ၢ်ဧါ. ပှၤ Philippines န့ၣ်က့ၤ အကစၢ်ဟံၣ် က့ၤလၢ Philippines အကစၢ်ဟံၣ်အိၣ် ပဝဲဒၣ်ဒီးပဟံၣ် ပဟံၣ်အိၣ်ဝဲယၤ ပဟံၣ်အိၣ် ပဟံၣ်အိၣ်လၢကီၢ်သူလ့ၤ ကီၢ်သူလ့ၤတကဲပမံၤ ကီၢ်သူလ့ၤတကဲပဟံၣ် နမ့ၢ်တဲလၢ where you come from နတဲလၢ Thailand အိၣ်လၢယိၤဟံၣ်ဒီး တမ့ၢ်နဟံၣ်ဒီး ယိၤဟံၣ်ဒီး နမ့ၢ်တဲခါဘျီ တဲလၢ Burma တၢ်န့ၣ် ကဲပယီၤဟံၣ်ဒီး နဟံၣ်တအိၣ်. အဃိန့ၣ်န့ၣ် ကဲဒၣ်ကီၢ်သူလ့ၤန့ၣ်ဒၣ်ပမံၤ, ကီၢ်သူလ့ၤန့ၣ် မ့ၢ်ဒၣ်ပဒၢးလီၤ. အဃိန့ၣ် အဲၣ်ဒိးတဲစဲန့ၣ်မ့ၢ်နီၤ. ဝါ အန့ၣ်ဂ့ၤန့ၣ်ဘၣ်ညါ, ဘၣ်မနုၤလဲၣ်နကွၢ် story လၢအဝဲမၤဝဲ, ဘၣ်မနုၤလဲၣ် ခဲကဲနခိၣ်နၢ်မ့ၢ်လၢနံၣ်ထီၣ်သီန့ၣ်ဒီး တၢ်ကရၢကရိနၤသပိးသးဝးမး လီၤဘီလီၤမုၢ်, နက့ဒီးလၢကီၢ်သူလ့ၤတဘ့ၣ် အခီပညီနမၤနံၣ်ထီၣ်သီ နမၤတၢ်မနုၤ နထံနကီၢ်မ့ၢ်တအိၣ်ဘၣ်န့ၣ်ဒီး နံၣ်ထီၣ်သီန့ၣ် အကဲဝဲ တၢ်ကလီလီၤ နသူၣ်အီၤတသ့ဘၣ်, မ့ၢ်တဲတၢ်ကတိၤလၢာ်န့ၣ် အဝဲနတၢ်တဲတခါန့ၣ် ယဆိကမိၣ်ဝဲလၢယခိၣ်နူာ်ပူၤက့ၤမး, နတဲတသ့ဘၣ်, ကတဲသကိးတၢ်လီၤမး, အဝဲန့ၣ် နတၢ်ဂဲၤလိာ်နာ်က့န့ၣ်မး နတၢ်ဂဲၤလိာ်နာ်က့န့ၣ် အဝဲန့ၣ် အဖီတၢၣ်လၢနဆီလီၤန့ၣ် မ့ၢ်တလိၤလိာ်သးဒီး တၢ်မၤန့ၢ်က့ၤကီၢ်သူလ့ၤဘၣ်န့ၣ် အိၣ်ဒၣ်ပကတဲလဲၣ် ဒ်သိးဒီး လီၤဂာ်ဒ်သိးဖိသၣ်တၢ်ဂဲၤလိာ်ကွဲဒီး နကမၤလိာ်ကွဲဒီးမၤထူရၤန့ၣ် တနံၣ်တဘျီ, နကမၤလိာ်ကွဲဒီးကညီနံၣ်ထီၣ်သီန့ၣ် တနံၣ်တဘျီ, ဝံၤဒီးဝံၤ တၢ်ပၢၢ်ဆၢမုၢ်နံၤန့ၣ် တနံၣ်တဘျီ နမၤဝံၤဒီးဝံၤလၢအကဟဲပၢၢ်ဒီးန့ၢ်နၤလၢ တၢ်ကမၤန့ၢ်က့ၤလၢ ထံကီၢ်လၢအမ့ၢ်ဝဲဒၣ်ကီၢ်သူလ့ၤခီန့ၣ်န့ၣ် အခီပညီ ပတၢ်မုၢ်လၢ်ကွၢ်စိ အဝဲတလီၤဂာ်ဘၣ်ယၤလၢတအိၣ်ဘၣ်, လၢတအိၣ်ဘၣ်အဃိန့ၣ် နယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါဝဲဒၣ်ကမျၢၢ်, ကမျၢၢ်ဒီး ပှၤလၢအလီၤကီထံလီၤကီကီၢ်သ့ၣ်တဖၣ်အဂီၢ်န့ၣ်အံၤ လၢနကမၤန့ၢ်ထံကီၢ်အဂီၢ်ခီန့ၣ်န့ၣ် တၢ်ကဘၣ်ကးထီၣ်ဆိအသးလၢ တၢ်ပာ်ဖှိၣ်ထီၣ်သးလၢ တၢ်တဲသကိးလၢတၢ်ကမၤန့ၢ်က့ၤထံကီၢ်, ပကမၤန့ၢ်က့ၤထံကီၢ်ဒ်လဲၣ်, ဒီးဒ်သိးနကမၤန့ၢ်က့ၤထံကီၢ်ခီန့ၣ်န့ၣ် ပှၤလၢအလီၤကီထံလီၤကီကီၢ်သ့ၣ်တဖၣ်ခီန့ၣ်န့ၣ် ကဘၣ်ပာ်ပနီၣ်လီၤအသးလၢကီၢ်သူလ့ၤအဖိ, နမ့ၢ်ပာ်ပနီၣ်လီၤသးလၢနကဲကီၢ်သူလ့ၤအဖိလံန့ၣ် နလီၤကီထံလီၤကီကီၢ် ယလီၤကီထံလီၤကီကီၢ်အဃိဒီး ယၤန့ၣ်ယကဘၣ်မ့ၢ်ကီၢ်သူလ့ၤအဖိလီၤ. နၤဒီးနကဘၣ်မ့ၢ်ကီၢ်သူလ့ၤအဖိ, လၢနၤကီၢ်သူလ့ၤဖိ လၢယၤကီၢ်သူလ့ၤဖိန့ၣ် ကယဲၢ်မ့ၢ်ပှၤအိၣ်လၢကီၢ်သူလ့ၤပူၤသ့ၣ်တဖၣ်န့ၣ် မ့ၢ်ပာ်လီၤသးလၢယၤန့ၣ်ကီၢ်သူလ့ၤဖိလီၤန့ၣ် ယမ့ၢ်ပာ်လီၤယသးလၢယၤန့ၣ် ယမ့ၢ်ကီၢ်သူလ့ၤဖိလံဒီး လၢကီၢ်သူလ့ၤအဂီၢ်ခီန့ၣ် ယကဘၣ်မၤတၢ်တမံၤမံၤ, တၢ်တမံၤမံၤခီန့ၣ် ယကမၤမနုၤလဲၣ်န့ၣ်ဒီး အဒိန့ၣ်ယၤန့ၣ် ယတမ့ၢ်ပှၤကူၣ်ဘၣ်ကူၣ်သ့ဘၣ် ဒီးယမ့ၢ်ပှၤဖှီၣ်ပှၤယာ်လီၤ. တၢ်လၢယမၤသ့ခီန့ၣ်န့ၣ် တလါန့ၣ်ယကမၤစၢၤဝဲဒၣ် ပှၤလၢအခီပညီန့ၣ် လၢအလီၤကီထံလီၤကီကီၢ်သ့ၣ်တဖၣ်န့ၣ် ပှၤလၢအမၤတ့ၢ်လံသ့ၣ်တဖၣ်ခီန့ၣ် ယမၤစၢၤသ့လၢမနုၤလဲၣ်. ယမၤစၢၤမ့ၢ်သ့လၢတလါတပၤဒီး တလါတဒီလၣ်ဒီး ယမ့ၢ်ပှၤလၢမၤတၢ်လၢထံကီၢ်အဂီၢ်န့ၣ် ယမၤသ့တၢ်တလါတပၤ, တၢ်တလါတပၤဒီးအလါ 10 ဒီး 10, အလါ တနံၣ်ဒီးအခီပညီ 12 ဘး, ယမ့ၢ်ပှၤကီၢ်သူလ့ၤဖိတဂၤလၢယမၤစၢၤတၢ်သ့တနံၣ်န့ၣ် 12 ဒီလၣ်. ဘိၣ်န့ၢ်ဝဲန့ၣ်ခီဒီး ပမၤမ့ၢ်သ့ခီဒီး ပကမၤဘိၣ်န့ၢ်ဝဲန့ၣ်, ဘိၣ်န့ၢ်ဝဲန့ၣ် ပမၤမ့ၢ်တသ့ဘၣ်ခီဒီး ပဝဲပမၤသ့န့ၣ်ခီဒီး ပကမၤ အါန့ၢ်မးဒီး တၢ်မၤန့ၢ်က့ၤထံမၤန့ၢ်က့ၤကီၢ်န့ၣ် ကးထီၣ်သးလၢတၢ်သ့ၣ်တဖၣ်အံၤလီၤမး လၢယတၢ်ထံၣ်န့ၣ်, မ့ၢ်ပမ့ၢ်တကးထီၣ်လၢတၢ်သ့ၣ်တဖၣ်အံၤဘၣ်ခီဒီး ပဖီတၢၣ်လၢပဆီလီၤလၢ ပကဂဲၤဆၢထၢၣ် ဆီလီၤပပဒိၣ်ပပှၢ်လီၤ, ပကဆီလီၤပသုးမုၢ်သံၣ်ဘိလီၤ, ပကဆီလီၤပတၢ်သိၣ်တၢ်သီလီၤ. ပမ့ၢ်တဒါလီၤဒ်န့ၣ်မ့ၢ်တအိၣ်ဘၣ်ဒီး ပကတဲလၢပထးခိၣ်လၢပမၤတၢ်လၢပပှၤကလုာ်အဂီၢ်လီၤ. ဒီးပဖီတၢၣ်ဃီလၢ မၤသကိးဒီးဒုၣ်ဒါဘီဘီ မၤနီၢ်ကစၢ်ဂီၢ်ခီဘီဘီဒီး ပတဲဃီလၢပမၤတၢ်လၢပပှၤကလုာ်အဂီၢ်, ပဂဲၤလိာ်တၢ်လၢထံကီၢ်အဂီၢ်, ဒီးမ့မ့ၢ်ဒ်န့ၣ်ခီဒီးတၢ်သံကွၢ်ဂီၢ်မး ဆံးယံာ်မး ပကထံၣ်ဘၣ်ပထံပကီၢ်လၢၤမ့ၢ်ဘၣ်. ဒ်သိးပကထံၣ်ဘၣ်ပထံပကီၢ်န့ၣ် တၢ်လၢယအဲၣ်ဒိးတဲန့ၣ် ပဘၣ်ကးထီၣ်လၢတၢ်ဒ်အံၤ, တၢ်ပာ်ဖှိၣ်ထီၣ်သး တဂၤဝံၤတဂၤ တဂၤဝံၤတဂၤ ပဘၣ်ပာ်ပနီၣ်လီၤပသးလၢယၤန့ၣ် ယမ့ၢ်ကီၢ်သူလ့ၤဖိလီၤ, နၤနမ့ၢ်ပှၤကီၢ်သူလ့ၤဖိလီၤ, ပာ်လီၤသကိးပသး, ပကဆၢတဲာ်လီၤပသးလၢယၤန့ၣ် ယမ့ၢ်ကီၢ်သူလ့ၤဖိလီၤ, ပကဘၣ်လူၤပိာ်ထွဲဒၣ်စီၤပၤအူကၠံအတၢ်ကတိၤလွံၢ်ထံ, ကညီဖိကဘၣ်စံၣ်ညီၣ်ဘူၣ်တီၢ်ဒၣ်ဝဲလီၤ. ပကစၢ်ဘၣ်ဆၢတဲာ်လီၤပသးဒီး ပကစၢ်ဘၣ်စံၣ်ညီၣ်ပဘူၣ်ပတီၢ်, ပပာ်ပနီၣ်လီၤဝဲဒၣ်လၢကီၢ်သူလ့ၤ, ဒီးပမၤလၤကပီၤဝဲဒၣ်ကီၢ်သူလ့ၤမုၢ်နုာ်, ပစွဲလီၤဝဲဒၣ်ဒီးဟီၣ်ခိၣ်ဂီၤ, အဃိန့ၣ်ဒီး အဝဲဒၣ် ဒ်သိးယတဲဒၣ်တဘျီ, ယတဲဝဲဒၣ်ပှၤအိၣ်တဂၤ, အဝဲအမဲရကၤဒီး အဝဲဒၣ် state အိၣ်ဘ့ၣ် 50, အဃိန့ၣ်ဒီး ကီၢ်သူလ့ၤဒီး အဝဲဒၣ် state အိၣ်ဝဲဒၣ်န့ၣ် ပထံၣ်ဝဲသုးက့တၢတုၤလၢသုးက့နွံဒီး ထံတၢ်စုသ့ၣ်ဃိး, အဃိန့ၣ် ယတဲ အမဲရကၤန့ၣ် ဟံၣ်အိၣ်ဖျဲၣ် 50, အဃိန့ၣ်ဒီး ပဝဲဒၣ်လၢပကီၢ်သူလ့ၤဒီး ဝဲပဟံၣ်ဆံးမ့ၢ်နီၤ, ပဟံၣ်အိၣ်ဝဲဒၣ်ဃိးဖျၢၣ်, ဃိးဖျၢၣ်န့ၣ်ဒီး ပှၤကညီဖိသ့ၣ်တဖၣ် ခိၣ်နၢ်သ့ၣ်တဖၣ် သရူးသမါသ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်မး ကြၢးလၢပသ့ၣ်ညါလိာ်သး ပဟံၣ်အိၣ်ဃိးဖျၢၣ်လီၤန့ၣ် သုတဘၣ်မ့ၢ်ဒ်သိးလၢအမဲရကၤန့ၣ် ဟံၣ်အိၣ်ဖျၢၣ် 50, သုတဘၣ်မ့ၢ်လၢ ပှၤသ့ၣ်တဖၣ်လၢ ဒ်သိး agent မၤအီၤတၢ် စံးပှၤယံမၤအီၤမုၢ်ကျိၤဝဲၤကွာ် ဒီးမၤ business ဒီး ဒ်သိးယတဲလၢကိၤလၤဝါဟီဒ်န့ၣ် အမဲရကၤဟဲ 50 house ကီၢ်သူလ့ၤဟဲ eight house. The house is not for sale. Everyone is work for the ကီၢ်သူလ့ၤ. It's not like a agent, the house for sale. It's not be like that. အဃိန့ၣ်မး ကီၢ်သူလ့ၤန့ၣ် ဟံၣ်အိၣ်ဃိးဖျၢၣ်မ့ၢ်ဧါနီၤ, အမဲရကၤန့ၣ် ဟံၣ်အိၣ်ဖျၢၣ် 50, အဃိန့ၣ် ပှၤလၢအမၤသးလၢကီၢ်သူလ့ၤဂီၢ်သ့ၣ်တဖၣ်အံၤန့ၣ် သုတမ့ၢ်ပှၤလၢဆါလီၤအီၣ်ကွံာ်အဟံၣ်ဃီတဂ့ၤ. အဝဲအံၤန့ၣ် အဝဲအံၤန့ၣ် အဝဲပတဲသကိးက့ၤတၢ်ဝံၤန့ၣ် ပကပျၢ်လီၤဝဲဒၣ်လၢကလံၤကျါ, ပကပျၢ်လီၤလၢကလံၤကျါ အဂီၢ်န့ၣ် ဝဲခဲပပာ်ဖှိၣ်ထီၣ်ပသး ပအိၣ်ဝဲဒၣ်လွံၢ်ဂၤဝဲန့ၣ် ပခိၣ်နူာ်အိၣ်ဝဲဒၣ်လွံၢ်ဖျၢၣ်, ခိၣ်နူာ်လွံၢ်ဖျၢၣ်ဝဲအံၤန့ၣ် ပတဲလံမုၢ်ဖဲမုၢ်ကုၢ်န့ၣ် ပကမၤန့ၢ်က့ၤ ထံကီၢ်လၢအမ့ၢ်ဝဲဒၣ်ကီၢ်သူလ့ၤအဂီၢ်န့ၣ် ပကမၤန့ၢ်က့ၤအဂီၢ်န့ၣ် ပကဘၣ်မၤဒ်လဲၣ်န့ၣ် ပကဘၣ်ပာ်ပနီၣ်လီၤပသးလၢ ယၤန့ၣ်ယမ့ၢ်ပှၤကီၢ်သူလ့ၤဖိ, အဃိန့ၣ်န့ၣ် ပှၤအိၣ်ဒံးဒီဒူၣ်လၢတပာ်ပနီၣ်လီၤအသးလၢကီၢ်သူလ့ၤဖိဘၣ်န့ၣ် ဒ်သိးကပာ်ပနီၣ်အသးန့ၣ် သရၣ်ရှါန့ၣ်မ့ၢ်ဂ့ၤ, ဒ့ဖိသီမၢ်မ့ၢ်ဂ့ၤ, သရၣ်ဖိဆူၣ်မ့ၢ်ဂ့ၤန့ၣ် အခီပညီ ပကဘၣ်ဆီၣ်တခူဒီးအဝဲသ့ၣ်ဒ်လဲၣ်. တၢ်ခိၣ်နူာ်ဟဲပှ့ၤဒီးတမံၤမံၤ ဒ်သိးဒီးအခီပညီ ဒ်သိးယပှၤကလုာ်န့ၣ် အိၣ်နာ်က့လၢကီၢ်သူလ့ၤအဟီၣ်ကဝီၤပူၤလီၤ. တနီၣ်ပာ်ပနီၣ်လီၤအသးလၢကီၢ်သူလ့ၤဖိဘၣ်န့ၣ် မ့ၢ်ပဘၣ်တဲနၢ်ပၢၢ်အဝဲသ့ၣ်လၢကျဲဒ်လဲၣ်. ယအဲၣ်ဒိးတဲကဲမးနီၤ, ကဲ ပမ့ၢ်ထံၣ်ဘၣ်လၢ အဝဲပဖိပလံၤတဂၤဂ့ၤ, အဝဲဒၣ် ခီပညီဒ်သိးယတဲမုၢ်ကန့ၣ်နီၤ, ခီပညီဒ်သိးအဝဲဒၣ်ခဲခဲအံၤန့ၣ် ပကဲဒ်သိးအဝဲဒၣ် ယကဲဝဲဒၣ် ယကကဲဒ်သိးမိၢ်ပၢ်တဂၤလီၤ. ကဲ ယကကိးဘါတၢ်, ယကကိးဘါတၢ်အဃိန့ၣ် အဝဲဒၣ် ယဖိန့ၣ် အိၣ်ဒီးအီသံးမူၤသံး ပှၤကျိၤပှၤကျဲဘၣ်အိၣ်, ဘၣ်ဆၣ်သနာ်က့န့ၣ် အိၣ်ဒီးအဝဲဒၣ် အကဲ handicap အကဲ handicap ဟးထူၣ်ကျဲထူၣ်ကျဲအအိၣ်, အခီပညီဒ်သိးအိၣ်ဒီးအဝဲအမဲာ်ဘျီၣ်အစုတိၤခီၣ်တိၤအိၣ်, ဘၣ်ဆၣ်သနာ်က့န့ၣ် ယမ့မ့ၢ်မိၢ်ပၢ်တဂၤလၢ အဝဲဒၣ် ယအဲၣ်ယဖိယလံၤခဲလၢာ်န့ၣ် အဝဲ ယဖိယလံၤပိာ်ကျိၤက့ၤတပိာ်ကျိၤက့ၤ အဝဲဒၣ်ယ family အဝဲ handicap အစုတိၤခီၣ်တိၤသ့ၣ်ဂ့ၤ အဝဲယကကိးဖှိၣ်ခဲလၢာ်လီၤမး. အခီပညီဒ်သိးလၢပအဲၣ်ဒိးတဲဒၣ်ခဲခဲအံၤန့ၣ် ခီပညီဒ်သိးလၢအဝဲဒၣ် ပဒုးသ့ၣ်ညါလၢဟီၣ်ခိၣ်ချၢခံဒီဘ့ၣ်လၢပပှၤဒီတကလုာ် ခီပညီဒ်သိးပမိၢ်ပပၢ်ဂ့ၤ ပပုၢ်ပဝဲၢ်ဂ့ၤ ခဲခဲအံၤလၢပကအိၣ်ဖှိၣ်သးအိၣ်ဖှိၣ်တဲသကိးဂ့ၤ ပှၤကလုာ် တဖုဂ့ၤတဖုဂ့ၤမးနီၤ တဒူၣ်ဂ့ၤတဒူၣ်ဂ့ၤ ပဟ့ၣ်ဝဲတၢ်ဒိပကတဲညီစ့စ့ဖိ အဝဲ KTLA မ့ၢ်ဂ့ၤ BGF မ့ၢ်ဂ့ၤ PC မ့ၢ်ဂ့ၤ DKBA မ့ၢ်ဂ့ၤ KNDO မ့ၢ်ဂ့ၤ KNLA မ့ၢ်ဂ့ၤ အဝဲကီၢ်ပူၤကီၢ်ချၢ Canada Australia America Netherlands Norway ကယဲၢ်မ့ၢ်ခဲလၢာ်န့ၣ် ပကိးဖှိၣ်ခဲလၢာ် တၢ်တဘျီညါတၢ်လီၤတူၢ်လီၤကာ် ပဟ့ၣ်ဘၣ်တၢ်ဒိ တၢ်လီၤတူၢ်လီၤကာ်မ့ၢ်အိၣ်ဘၣ်ဆၣ်သနာ်က့န့ၣ် ပနၢ်ပၢၢ်စၢၤသ့မး ခါဆူညါန့ၣ် ပကမၤဂ့ၤထီၣ်က့ၤ ပအဲၣ်ဒိးတဲယဲၢ်မးန့ၣ် သရၣ်စၢ်န့ၣ်တဲဟီမး အဝဲအခီပညီန့ၣ် နပှၤကလုာ်အိၣ်ဒီဒူၣ်ညါ နာ်က့အနီၣ်ဂံၢ်နီၣ်ဒွး ပပာ်ပနီၣ်မ့ၢ်တမ့ၢ်လၢလၢပှဲၤပှဲၤခဲလၢာ်ဘၣ်သနာ်က့န့ၣ် ပသ့ၣ်ညါဃီဒီးလၢ ကညီဖိန့ၣ်အနီၣ်ဂံၢ်တစှၤဘၣ်. နာ်က့လၢအနီၣ်ဂံၢ်တစှၤဘၣ်အဖီခိၣ်န့ၣ် လၢအတသ့ၣ်ညါလိာ်သးလၢကညီဖိဘၣ်န့ၣ်ခီန့ၣ် အိၣ်ဒီဒူၣ် နာ်က့တနီၤနီၤဃီသ့ၣ်ညါလိာ်သးလၢအကညီဖိယဲၢ်နာ်က့ခီန့ၣ် တပာ်ပနီၣ်လိာ်အသးလၢလၢပှဲၤပှဲၤလၢအမ့ၢ်ကညီဘၣ်. ဒ်သိးကသ့ၣ်ညါလိာ်အသးလၢအမ့ၢ်ကညီလၢလၢပှဲၤပှဲၤန့ၣ် ကျဲအိၣ်ဘိဘိဒံးနၤလၢနကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်န့ၣ် အခီပညီအကစီၣ်ကသ့ၣ်နီၣ်ဒီးဖုးသးဒ်သိးဒီး ယၤန့ၣ် ယကဘၣ်သ့ၣ်ညါ ယၤန့ၣ်မး ကျဲအိၣ်ဘိဘိဒံးနၤ အဝဲန့ၣ် တဲကွၢ်က့ၤ တၢ်စိတၢ်စိ 1947 48 လၢ န့ၢ်ဝ့လဲၤ အီၣ်ဆၣ်လဲၤဃ့ထံဃ့ကီၢ်န့ၣ် အဝဲလဲၤတီၣ်ထီၣ်ဝဲဒၣ်ထံဖိကီၢ်ဖိနီၣ်ဂံၢ်န့ၣ် တလဲၤထဲပှၤကညီနီတဂၤဘၣ်. နာ်က့ဒီးခးမးဆံးလီၤထံလီၤန့ၣ် ပှၤကညီန့ၣ် ကဘၣ်ဝဲဂၤပှ့ၤန့ၣ် နဆ့ၣ်နီၤဝဲန့ၣ် တီၣ်ဒံးဝဲန့ၣ် ကီၢ်ပယီၤန့ၣ် ထံဖိကီၢ်ဖိထဲန့ၣ် ဒီး မ့ၢ်တဲတၢ်ကတိၤဝဲဒၣ်လဲၤတီၣ်ဒီးဖျိလီၤ ဝဲပှၤကညီန့ၣ်န့ၣ် ခဲကဘၣ်သ့ၣ်ဒ်သိးနတဲန့ၣ် ပလဲၤဃ့တန့ၢ်ဘၣ်. ပလဲၤဟံးလၢ BGF ဘၣ်သ့ၣ်တတူၢ်လိာ်ဘၣ်. နာ်က့ဒီး ထံလီၢ်ကီၢ်ကီၢ်နီၢ်ကီၢ်ဒီး area ထဲန့ၣ် ပှၤနီၣ်ဂံၢ်ထဲန့ၣ် လၢ လၢပစရီခဲလၢာ်လီၤ. လၢပစရီခဲလၢာ်စံးဒၣ်န့ၣ် ဝံၤဒီးန့ၣ်န့ၣ် အဝဲဒၣ်န့ၣ် တၢ်ဒဲးတၢ်ဃ့ဒီးထံဃ့ဒီးကီၢ်ဒ်သိးပတဲဒ်လီၤမး ပှၤကကွၢ်လီၤ. အီၤမ့ၢ်ဧါ တမ့ၢ်ပှၤကလဲၤလူၤကွၢ်ဒၢးတဖျၢၣ်တဖျၢၣ်တဖျၢၣ် ပှၤကကွၢ်တၢ် စရီလဲၤတီၣ်လီၤ. န့ၣ်ဝဲပမိၢ်ပဒါအိၣ် ပမိၢ်ပဒါအိၣ်ဂ့ၤတၢ်န့ၣ်ဒီး ပှၤလၢလီၢ်ကီၢ်ကီၢ်သူလ့ၤနီၢ်ကီၢ် ကြၢးလၢပမၤန့ၢ်က့ၤခဲလၢာ်လီၤ. ပကဘၣ်ဒုးအိၣ်ထီၣ်ဝဲဒၣ် အဝဲ team လၢပကိးလၢပပှၤကညီပ lobby ဒၣ်ဝဲ ပဘၣ်နုာ်လီၤဒီး ထၢက့ၤစရီပတီၢ်လၢ သုးက့တၢ်လၢခဲလၢာ်ကဆ့ပှၤလၢလီၢ်ကီၢ် ပှၤလၢအတလီၢ်ဃီဒံးသ့ၣ်တဖၣ်န့ၣ် အမံၤန့ၣ်အိၣ်ဘၣ်လံ, အနီၣ်ဂံၢ်န့ၣ်ထီၣ်ခဲလၢာ်လံ နာ်က့အီၤဒ်လၢ အတဒိတၢ်ဂီၤတၢ်မၤတအိၣ်ဘၣ်န့ၣ် အကစၢ်တတူၢ်လိာ်ဘၣ် နာ်က့အဂ့ၤတထီၣ်ဘၣ် ကဲတုၤလၢ platform အခိၣ်လံ, ပှၤကညီအိၣ်ဆံးလဲၣ် ပှၤတကျါန့ၣ်ဟီန့ၣ်န့ၣ် ပကဘၣ်ဟ့ၣ်တၢ်သ့ၣ်ညါလီၤတံၢ်လၢပကဘၣ်ဒုးန့ၣ်, တုၤလၢန့ၣ်ဝ့ဒိးန့ၢ်တၢ်ဘၣ်မနုၤတၢ်ခွဲးတၢ်ယာ် တုၤလၢနထီၣ်တုၤလၢနဘျီန့ၣ် နတၢ်ခွဲးတၢ်ယာ်ဝဲန့ၣ် ဘၣ်သ့ၣ်သ့ၣ်တၢ်ခွဲးတၢ်ယာ်လၢဒ်သိးနထံကီၢ်ပဒိၣ်ပှၤကပာ်ကဲနၤ, ကကတိၤတၢ်ဒီးနၤ, ဝံၤဒီးအဃိန့ၣ်ဒီး တုၤလၢပှၤသ့ၣ်တဖၣ်န့ၣ် မ့ၢ်ထံၣ်ဝဲဒၣ်လၢ နတၢ်ဖံးတၢ်မၤန့ၣ် နကတိၤတၢ်ဒီးထံဂုၤကီၢ်ဂၤပဒိၣ်ပပှၢ်လံ ဒီးနလဲၤမၤတၢ် တၢ်ရဲၣ်တၢ်ကျဲၤခဲလၢာ် ပှၤတဂၤတဲလၢကဲလၢကီၢ်သူလ့ၤတဂ့ၤန့ၣ် ဒိးန့ၢ်ယဂီၤတဘ့ၣ်က့ၤ, အကတဲဝဲဒ်န့ၣ်တၢ်တၢ်လီၤ ဘၣ်မနုၤလဲၣ် အအိၣ်လၢပယီၤဖီလာ်န့ၣ် ဘျဲက့ၤဒီးခိၣ်ဂီၤတအိၣ်က့ၤဘၣ်, အဃိန့ၣ် အကဘၣ်မၤဝဲတခါခါလီၤမး အဃိန့ၣ်ဒီးတလိၣ်လၢ တဲဟီန့ၣ် ပကဘၣ် တၢ်မၤအီၣ်ဟုၣ်မၤအီၣ်လံာ်ဒ်သိးလၢအီၣ်ဆါမၤဝဲခါန့ၣ်, အီၣ်ဆါမၤဝဲန့ၣ် တဘျီတဘျီ တဘျီတဘျီပှၤ ကြၢးဘၣ်သူအီၤယၤ နလဲၤခိးလၢအဃူဖိ ဃူဖိတန့ၢ်နီတဘျီလၢၤဒီး အဃိန့ၣ်ဒီး အဝဲန့ၣ်န့ၣ် အဝဲန့ၣ် ပကီၢ်သူလ့ၤအိၣ်လံ ဟီၣ်ခိၣ် အိၣ်လံ territory အိၣ်လံ ကီၢ်သူလ့ၤဖိမ့ၢ်တအိၣ်ဘၣ်န့ၣ် အကဲတၢ်ဂ့ၢ်ကီတခါကလီၤ. နကီၢ်သူလ့ၤဖိန့ၣ် ပှၤအိၣ်လံ ပမၤအီၤစရီတန့ၢ်ဘၣ်. အဃိန့ၣ် သရၣ်စၢနံၣ်ဃီန့ၣ် ဟ့ၣ်ဒီးတၢ်ထံၣ်လံ ဖးဂ့ၤညါ, နာ်က့ အဝဲန့ၣ်သရၣ်သီမၢၢ်ဃီန့ၣ် နဲလၢအခီပညီန့ၣ် တၢ်ထံၣ်ဂ့ၤန့ၣ် သရၣ်စၢနံၣ်န့ၣ် ဘၣ်သ့ၣ်သ့ၣ် ဒ်သိးဒီး ကညီဖိလၢအတသ့ၣ်ညါလီၤသးလၢကညီဖိဒံးဘၣ်ဒ်သိးဒီး သ့ၣ်နီၣ်ထီၣ်ဖုးသးလၢ ယၤယမ့ၢ်ကညီလီၤနၤ ယကဘၣ်မၤတၢ်တမံၤမံၤန့ၣ် နတၢ်ဟ့ၣ်ကူၣ်ဟ့ၣ်ဖးဒီး ဒုးဖုသ့ၣ်နီၣ်ထီၣ်အဝဲသ့ၣ်တၢ်အိၣ်တခါခါန့ၣ် လၢအိၣ်ဘူးဘူးန့ၣ် လၢဂ့ၤန့ၢ်ဒံး ပစီၤၡါနံၤဒုး ပၣ်သ့ၣ်တမ့ၢ်ဘၣ် အဝဲန့ၣ်ကီဒီး ပ ကျဲအိၣ်လၢအဂၤ အိၣ် ဟ့ၣ်ကူၣ်ဟ့ၣ်ဖးလိာ်သး အဝဲန့ၣ်ကအိၣ်ဝဲဒၣ်ကဲကဲအံၤမ့ၢ်နီၤ. တၢ်တခါလၢယအဲၣ်ဒိးတဲန့ၣ်န့ၣ် အဝဲပပှၤကညီန့ၣ်န့ၣ် ပကိးလၢပှၤကညီလီၤ. ပမၤပှၤကညီနံၣ်ထီၣ်သီ, ပမၤတၢ်တမံၤဂ့ၤတမံၤဂ့ၤန့ၣ် ပှၤကညီပာ်, ဘၣ်ဆၣ်သနာ်က့န့ၣ်န့ၣ် အဝဲန့ၣ် ပအဲၣ်ဒိးတဲန့ၣ်န့ၣ် တၢ်လၢပပှၤကညီ အထံရူၢ်ကီၢ်သဲး အထံဂ့ၢ်ကီၢ်ဝီ လီၤဆီဝဲဒၣ်ဒီးပယီၤအထံရူၢ်ကီၢ်သဲး အထံဂ့ၢ်ကီၢ်ဝီ, အနီၢ်ဂၤလၢပယီၤအထံရူၢ်ကီၢ်သဲး အထံဂ့ၢ်ကီၢ်ဝီန့ၣ် ကဘၣ်က့ၤကွၢ်ကဒါက့ၤ အဝဲသ့ၣ်န့ၣ်န့ၣ် အမၤထူရၤန့ၣ် အီၣ်စါ, ပပှၤကညီအထံရူၢ်ကီၢ်သဲး အထံဂ့ၢ်ကီၢ်ဝီန့ၣ်န့ၣ် ပမၤထူရၤန့ၣ် စးဘၣ်အူကၠံ, အဝဲတၢ်တခါန့ၣ်န့ၣ် ပကဘၣ်မ့ၢ်ရှ့, ဒီးအီၣ်စါန့ၣ် အသူၣ်ထီၣ်ကီၢ်န့ၣ် UN မံၤဝဲလဲၣ်, UN မံၤန့ၣ် Burma, ပမ့ၢ်အိၣ်လၢအီၣ်စါအဒိန့ၣ် ပမ့ၢ်ကကဲ ပလဲၤလၢတၢ်လီၢ်တပူၤတပူၤ ပမ့ၢ်တဲ တၢ်လၢပမ့ၢ်တဲ ပမ့ၢ်တဲ ပှၤမ့ၢ်သံကွၢ်နၤ နအိၣ်ဖဲလဲၣ် နဟဲဖဲလဲၣ်, နမ့ၢ်တဲလၢနဟဲလၢ Burma နဟဲလၢ Myanmar န့ၣ်န့ၣ် အဝဲန့ၣ် automatically န့ၣ်န့ၣ် အဝဲန့ၣ် တလၢတဘျီဃီတဖျးမဲာ်တီၢ်ပူၤန့ၣ် နဘၣ်ထွဲဒီးအီၣ်စါလီၤ. အဝဲန့ၣ်န့ၣ် ဒ်သိးလၢနကဲပှၤကညီဖိ ပမ့ၢ်သ့ၣ်ညါလီၤသးလၢပမ့ၢ်ဝဲဒၣ် ကီၢ်သူလ့ၤဖိ အဝဲန့ၣ် automatically န့ၣ် ပဘျးစဲဝဲဒၣ်ဒီး စးဘၣ်အူကၠံလီၤ. အဃိန့ၣ် ပမ့ၢ်ပာ်လုၢ်ပာ်ပှ့ၤဝဲဒၣ် ပကီၢ်ခိၣ်စးဘၣ်အူကၠံ, ပမ့ၢ်ပာ်လုၢ်ပာ်ပှ့ၤဝဲဒၣ် အဝဲဒၣ်အတၢ်ကတိၤလုၢ်ထံၣ် ဒီးပမ့ၢ်အဲၣ်ဒိးကၠိမူကၠီၤဂဲၤလၢ ခါဆူမဲာ်ညါန့ၣ် မုၢ်တနံၤဆူမဲာ်ညါန့ၣ် ပကဘၣ်သ့ၣ်ညါသးလၢ ပမ့ၢ်ဝဲဒၣ်ပှၤကီၢ်သူလ့ၤဖိလီၤ. ပမ့ၢ်လဲၤတဲလၢပဟဲလၢ ယိၤကီၢ် ပဟဲလၢကီၢ်ပယီၤန့ၣ်န့ၣ် အဝဲန့ၣ် ပတၢ်ဘျးစဲစးဘၣ်အူကၠံ ထီၣ်တဲာ်တဘျီဃီလီၤ. အဃိန့ၣ် အဝဲန့ၣ် ယအဲၣ်ဒိးဟ့ၣ်ဂံၢ်ဘါပပှၤကညီခဲလၢာ်ခဲဆ့, ကီၢ်သူလ့ၤန့ၣ် မ့ၢ်ဝဲဒၣ် ပပှၤကညီအထံရူၢ်ကီၢ်သဲး လၢအဒုးစဲဘူးက့ၤပှၤဒီး ပစးဘၣ်အူကၠံ ပကီၢ်ခိၣ်စးဘၣ်အူကၠံမ့ၢ်နီၤ. အဝဲန့ၣ် ဒီးပမၤထူရၤ လၢပအဲၣ်အီၤဒိၣ်ကတၢၢ်, ပပှၤစးဘၣ်အူကၠံန့ၣ် ပှၤကညီကိးဂၤဒဲးသ့ၣ်ညါလီၤ ဒိၣ်ဒိၣ်ဆံးဆံး. အဃိန့ၣ်န့ၣ် အဝဲတနံၤညါဒီးဆူမဲာ်ညါန့ၣ်န့ၣ် အဝဲပကမၤလီၤတံၢ်က့ၤမ့ၢ်နီၤ. ပပှၤကညီထံဂ့ၢ်ကီၢ်ဝီန့ၣ် ပမ့ၢ်တမၤဘၣ်ဒီး အဝဲန့ၣ်န့ၣ် မတၤဂၤကဟဲမၤန့ၢ်ပှၤလဲၣ်. အဃိန့ၣ် ပကဘၣ်မၤ ပပှၤကညီထံရူၢ်ကီၢ်သဲး, ပကဘၣ်ကတိၤ ပပှၤကညီကီၢ်သူလ့ၤအဂ့ၢ် မးဒီးအဝဲန့ၣ်န့ၣ် ပကီၢ်ခိၣ်စးဘၣ်အူကၠံအတၢ်မံမီၢ် အတၢ်ဖံးတၢ်မၤသ့ၣ်တဖၣ်န့ၣ် လၢထီၣ်ပှဲၤထီၣ်ဝဲကသ့မ့ၢ်နီၤ. အဝဲန့ၣ်တၢ်သံကွၢ်ခီန့ၣ်န့ၣ် အဝဲခီပညီဒ်သိးဒီး ကီၢ်သူလ့ၤအိၣ်လံ, ကီၢ်သူလ့ၤအထံဖိကီၢ်ဖိမ့ၢ်တအိၣ်ဘၣ်န့ၣ်န့ၣ် ကီၢ်သူလ့ၤဝဲန့ၣ် တမ့ၢ်ကီၢ်သူလ့ၤဖိအတၢ်ဒံးဘၣ်. အဃိန့ၣ်ဒီး ဒ်သိးကီၢ်သူလ့ၤဖိကသ့ၣ်ညါလိာ်သးလၢကီၢ်သူလ့ၤဖိန့ၣ် ပသရၣ်စၢ်နံၣ်နာ်က့ဟ့ၣ်ဒီးတၢ်ထံၣ်ဖးဂ့ၤညါ, ဒီးပသရၣ်သီမၢၢ်နာ်က့ဟ့ၣ်ဒီးတၢ်ထံၣ်ဖးဂ့ၤညါ, လၢသရၣ်ဖိဆူၣ်လိာ်မနုၤန့ၣ် ကလဲၤအိၣ်တဘိဘိဒၣ်လၢအခီပညီ ပဟ့ၣ်ထီၣ်သကိးပတၢ်ထံၣ်မးဒ်သိးဒီး ပှၤကညီဖိတဂၤကသ့ၣ်ညါလိာ်သးလၢပှၤကညီဖိဒီးကဘၣ်မၤပှၤကညီဖိအတၢ်မၤတခါခါတမံၤမံၤလၢမၤဝဲသ့န့ၣ် နဲၣ်ဒီးဟ့ၣ်ကူၣ်ဒီးတခါခါ. မ့ၢ် ယထံၣ်ယၤအံၤမးနီၤ, ပှၤသုးက့ အဘ့ၣ်တဖၣ်ဘ့ၣ် အဘ့ၣ်တဖၣ်ဘ့ၣ်သုးက့န့ၣ်အိၣ်ဒီးဒီးနီၤ အိၣ်လွံၢ်ဘ့ၣ်ဃိးဘ့ၣ်အဃိန့ၣ် ယထံၣ်လၢအဝဲဒၣ် ပှၤကညီဖိခဲအံၤလၢပပာ်လီၤဝဲဒၣ်လၢပစွဲလီၤဝဲဒၣ်မံၤပူၤလၢကီၢ်သူလ့ၤဟီၣ်ခိၣ်ဂီၤ, ပထံၣ်ဝဲအဝဲဒၣ် ပှၤဒီဒူၣ်ညါအိၣ်လၢအဝဲကီၢ်သူလ့ၤဟီၣ်ကဝီၤပူၤဝဲန့ၣ်နီၤ, တနီၤနီၤန့ၣ် အဝဲဒၣ် သိးကီၢ်သူလ့ၤဆ့ကၤ, တနီၤနီၤန့ၣ် တသိးကီၢ်သူလ့ၤဆ့ကၤဒံးဘၣ်. အဃိန့ၣ် ခဲခဲအံၤ ပကတဲမးဒ်လဲၣ် အဝဲ ဘၣ်ပမ့ၢ်တဲတၢ်ကတိၤလၢအလၢာ်လၢာ်တီတီဆ့ဆ့ပျီပျီ ဒ်သိးဟီၣ်ခိၣ်ချၢခံ ပှၤကမျၢၢ်သ့ၣ်တဖၣ်ထံဖိကီၢ်ဖိကသ့ၣ်ညါဝဲ ကီကီဘ့ၣ်ဒဲး. အဃိန့ၣ် ပထံၣ်ဘၣ်လၢပဝဲပကီၢ်သူလ့ၤ ပကီၢ်သူလ့ၤ KNLA KNDO ဒီး KTLA သ့ၣ်တဖၣ်န့ၣ် မ့ၢ်ပှၤလၢသိး ပှၤကညီဆ့ကၤလီၤ. ပထံၣ်ဘၣ်ခဲခဲအံၤန့ၣ် ပတမ့ၢ်ပတဲဆါ BGF ဘၣ်, ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢပဒီပုၢ်ဒီဝဲၢ်သ့ၣ်တဖၣ်န့ၣ် ဒ်သိးခဲက့ၤပာ်ခူသူၣ်တပူၤဃီ. အဃိန့ၣ် ပသ့ၣ်ညါလၢ အဝဲသ့ၣ်တသိးပှၤဝဲ ပှၤကညီဆ့ကၤဒံးဘၣ်, အသိးဒၣ်ပယီၤဆ့ကၤလီၤ. မုၢ်တနံၤဝဲမ့ၢ်သ့ၣ်ညါလီၤသးလၢ အီ ယၤယသိးပယီၤဆ့ကၤလီၤ, ယတလီၢ်ကီသိးလၢပယီၤဆ့ကၤလီၤဘၣ်, ယကသိးက့ၤပှၤကညီဆ့ကၤလီၤဒ်န့ၣ် ကီၢ်သူလ့ၤကန့ၢ်ဝဲဆၢကတီၢ်ဖဲန့ၣ်. အဝဲခီန့ၣ် ပကက့ၤကွၢ်က့ၤတၢ် အခီပညီပတၢ်လဲၤခီဖျိလၢပပတစဲးဖိ ပမ့ၢ်ဘၣ်ကွၢ်ကဒါက့ၤလၢအဘီကတၢၢ် ယဲယဟဲလၢသုးက့လွံၢ်တကပၤ, ယဟဲလၢသုးက့လွံၢ်တကပၤန့ၣ် လၢအပူၤကွံာ်န့ၣ် ပှၤအါဒၣ်တက့ၢ်န့ၣ် သ့ၣ်ညါလီၤသုးက့လွံၢ်န့ၣ် ပကတဲမးလၢတၢ်မုၢ်လၢ်တအိၣ်လၢၤဘၣ်. ပှၤလၢကဂဲၤဆၢထၢၣ်ပၢၢ်ဆၢတၢ်ဒီး အဝဲန့ၣ် ဘ့ၣ်ဆၢတြီဆၢ အဝဲန့ၣ် ဒုၣ်ဒါသုးမီၤစိရိၤန့ၣ်တအိၣ်လၢၤဘၣ်. နာ်က့န့ၣ် ဖဲနၤဒီးယၤခံဂၤပထံၣ်လိာ်သးဒီး ပဒုးဘၣ်တဲသကိးလၢ အဝဲန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ပဃုကျဲ အဝဲဖဲအခါန့ၣ် KTLA တအိၣ်ဒံးဘၣ်. အိၣ်ဝဲဒၣ်ဖဲအခါန့ၣ် KNDO သုးရ့ၣ်လီၤ KNDO သုးရ့ၣ်လီၤဆီန့ၣ်ဒီး ကးထီၣ်သးဝံၤဒီး ဖဲဒၣ်သုးခိၣ်နၢၤဒါဘၣ်တၢ်ထုးဒီးပှၤလၢမူဒါပူၤဝံၤအလီၢ်ခံဒီး က့ၤဆီတလဲက့ၤသးဆူ KTLA န့ၣ်ဒီး ပမ့ၢ်ဘၣ်ကွၢ်န့ၣ် KTLA ရၤလီၤသးတလၢ်လိာ်သး အဝဲန့ၣ် တကုဒီးသုးက့လွံၢ်န့ၣ် ခိၣ်ထီၣ်ခံလီၤပတဲသ့လီၤ. လၢတၢ်န့ၣ်အဃိဒီး လၢယတၢ်ထံၣ်မှံဖီခိၣ်ဖဲန့ၣ်န့ၣ် ဖဲဒၣ်ပ ဘၣ်ခိၣ်ဒီးလီၤသကိးပသးဒီးပတဲသကိးဒီး လၢတကတီၢ်ခဲခဲအံၤန့ၣ် ဒ်ပကွၢ်ကဒါက့ၤလၢသုးက့လွံၢ်ဒီး အဝဲန့ၣ်အနီၣ်ဂံၢ်ဒီးဒွးရၤလီၤသးသ့ဝဲအသိးန့ၣ် ယဆိကမိၣ်လၢ ခဲခဲအံၤနာ်က့ဒီး ပထံဖိကီၢ်ဖိဒီးကမျၢၢ်လၢ ဘၣ်ထွဲဘၣ်ဃးလၢကီၢ်သူလ့ၤဖိသ့ၣ်တဖၣ်န့ၣ် ယနာ်လၢ အမဲာ်အသးကကၠီၣ်ဒီး ဒီဒူၣ်ဒီထၢလီၤ. ဒ်သိးပထံၣ်ဘၣ်ဖဲယအဲၣ်ဒိးတဲဒ်သိးသုးက့နွံ, ယဲယအိၣ်သုးက့နွံ န့ၣ်နီၤ သုးက့လွံၢ်န့ၣ်တဲသုးက့လွံၢ် ယဲယအိၣ်သုးက့နွံ ယတဲသုးက့နွံဝဲ. အဃိန့ၣ် ယထံၣ်ဘၣ်လၢသုးက့နွံတဘ့ၣ်န့ၣ် ခဲန့ၣ်န့ၣ် ကညီဖိန့ၣ် ဒ်သိးယတဲနၤန့ၣ် သုးက့ယဲၢ်သိးသုးက့ယဲၢ်ဆ့ကၤ, သိးကညီဆ့ကၤ, သုးက့တၢ သုးက့ခံ သိးသုးက့ဃု, ဘၣ်သုးက့နွံတဘ့ၣ်န့ၣ် ပှၤကညီဖိလီၤ. အဃိန့ၣ် သိးကညီဆ့ကၤစှၤဒိၣ်မး, သိးပယီၤဆ့ကၤအါဒိၣ်မး အါတက့ၢ်လီၤ. အဃိန့ၣ် ယတဲခဲန့ၣ်ဒီး ဟီၣ်ခိၣ်ချၢခံဒီးဘ့ၣ်ဒီး အဝဲဒၣ်ပှၤကမျၢၢ်ဒီးအဝဲထံကီၢ်ကီၢ်ဘ့ၣ်ဒီး အဝဲသ့ၣ်နာ်က့ တမ့ၢ်ပတဲဆါဘၣ်မ့ၢ်နီၤ, အဝဲသ့ၣ်နာ်က့ အီကသ့ၣ်ညါလီၤသး ဒ်သိးပ တမ့ၢ်ပတဲဆါဘၣ် ပတဲဒ်သိးပတဲသကိးဒၣ်ဒီး အီ ယၤယကသ့ၣ်ညါလီၤသးယၤ ယကြၢးသိးကညီဆ့ကၤ ယကဲပှၤကညီ ယအဲၣ်ဒိးသိးလၢပှၤဂၤဆ့ကၤန့ၣ် ကဘၣ်ပဲာ်ထံနီၤဖး ကဘၣ်ဆိကမိၣ်လီၤက့ၤတၢ်န့ၣ်မ့ၢ် ဝံၤဒီးအဂၤတခါဝဲန့ၣ် ထီဘိန့ၣ် နတဲသကိးဒီးယၤ လၢသူတၢ်ကတိၤသ့ၣ်တဖၣ်နာ်က့လၢ အိၣ်ဒီးအလုၢ်အပှ့ၤသ့ၣ်အိၣ်က့ၤ ခဲခဲန့ၣ် ယအဲၣ်ဒိးတဲလၢပှၤလွံၢ်ဂၤပတဲသကိးဒီးဝဲန့ၣ် အဝဲ ပှၤလၢတသ့ၣ်ညါလီၤသးလၢကညီဒံးဘၣ်သ့ၣ်တဖၣ်ကဘၣ်ဘၣ်က့ၤ လၢပသ့ၣ်ညါလီၤသးလၢကညီလံသ့ၣ်တဖၣ်ဝံၤဒီး ပမၤကညီအတၢ်မၤလံသ့ၣ်တဖၣ်ဝံၤဘၣ်န့ၣ်န့ၣ် ထီဘိန့ၣ်နတဲလီၤဒ်လဲၣ်, ပှၤလၢဒ်လဲၣ် ပှၤလၢကျီအဒ့သ့ၣ်တဖၣ်ကဒီးကျီ, ပှၤလၢအခီပညီကိးတနီၤဃီဒီးကိး, ပှၤလၢခူၣ်အဂံၢ်တနီၤဃီဒီးကခူၣ်, အန့ၣ်နအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒ်လဲၣ်တခါန့ၣ် အဝဲယအဲၣ်ဒိးတဲကဲကဲမ့ၢ်နီၤ, အခီပညီဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် မ့ၢ်ပှၤလၢအဝဲဒၣ် ကိးထူၣ် ဒ်သိးလၢအဝဲပိာ်မုၣ်ကရၢသ့ၣ်တဖၣ်မ့ၢ်ဂ့ၤနီၤ, ပိာ်မုၣ်ကရၢသ့ၣ်တဖၣ်သ့ၣ်ဂ့ၤ ဒ်သိးလၢမိၢ်ပၢ်သ့ၣ်တဖၣ် အတၢ်ဆီၣ်ထွဲမၤစၢၤ အတၢ်ဟ့ၣ်မၤစၢၤသုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ မ့ၢ်ပှၤလၢအဝဲဒၣ် အဒ့အတြၢ်လၢကျီန့ၢ်ယီၤန့ၢ်သ့ၣ်တဖၣ်န့ၣ်နီၤကျီ, ဒီးပှၤဒ်သိးလၢအဝဲဒၣ်ပကတဲမၤစၢၤလဲၣ် ဒ်သိးလၢပှၤလၢ အကတိၤလီၤတၢ်လၢညူသ့ၣ်တဖၣ်မ့ၢ်ဂ့ၤ တဲလီၤတၢ်လၢတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ ခီပညီဒီးပှၤလၢအပဲာ်ဘ့ၣ်မ့ၢ်နီၤ, ပဲာ်ဘ့ၣ်သ့ၣ်တဖၣ်န့ၣ် တဂၤလၢအကျဲသနၢၣ်န့ၣ် အဝဲဒၣ် တဘၣ် ကဲလိာ်သကိး ပှၤဒ့ၣ်ပှၤကမၣ်လိာ်သးတဂ့ၤ ပျၢ်သးတၢ်ကမၣ် ဒ်သိးပှၤလၢအလဲၤဝဲဒၣ်လၢ လၢရူလၢတ့ လၢဘျီဒိၣ်သ့ၣ်တဖၣ် ဒီးပှၤလီၤဘုလီၤယဲသ့ၣ်တဖၣ်ဂ့ၤ ဒီးပှၤလၢကဲဝဲဒၣ် ခူၣ်လၢဂံၢ်သ့ၣ်တဖၣ်စ့ၢ်ကီးခူၣ်မး, အဃိန့ၣ်န့ၣ် ဒ်သိးအဝဲဒၣ် ပဟ့ၣ်ဝဲတၢ်အဒိ တၢ်ခဲလၢာ်န့ၣ်မ့ၢ်တၢ်မၤသကိးမး, အဃိန့ၣ် ယအဲၣ်ဒိးတဲန့ၣ်မး ပှၤဒ့ၣ်ပှၤကမၣ်လိာ်သးတဂ့ၤ, ဒီးအဝဲဒၣ်ပတၢ်ဆၢကတီၢ်ခဲန့ၣ် ပထံၣ်ဘၣ်လၢကီၢ်ပူၤကီၢ်ချၢကပၤလိဒီတဘ့ၣ် ဒီးပစးထီၣ်လၢအဝဲဒၣ် ကီၢ်သူလ့ၤအဂ့ၢ် ဒီးပတဲသကိးအီၤ ဒီးကီၢ်သူလ့ၤ ပကစၢ်ပာ်ပနီၣ်လီၤပသး, ဒီးအဃိန့ၣ်ဒီး အဝဲဒ်သိး တၢ်ခဲလၢာ်န့ၣ် အဝဲဒၣ် ပစုနၢမ့ၢ်အိၣ်နာ်က့ အဒိၣ်အဖုၣ် အဆံးအထီ အတဃူလိာ်သးခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ဖီၣ်ဖှိၣ်အီၤသကိးယဲအံၤန့ၣ် ပကွဲးသကိးအီၤ လၢပကစၢ်အမံၤ ကဟဲဖျါထီၣ်ဖဲန့ၣ်လီၤမ့ၢ်နီၤ. အခီပညီန့ၣ် ပတၢ်လိၣ်ဘၣ်ဃီန့ၣ်လၢသ့ၣ်ဖးဒိၣ်တထဲဝဲန့ၣ် ကဖျိး ကတကူၣ်ကကၢအဂီၢ်လီၤ. အဃိန့ၣ် လၢသ့ၣ်ဖးဒိၣ်တထဲဝဲကကၢအဂီၢ်ခီန့ၣ်န့ၣ် ပှၤလၢကျီအဒ့တဖၣ်ဒီးကျီ, ပှၤလၢကိးအထူၣ်တဖၣ်ဒီးကိး, ပှၤလၢခူၣ်အဂံၢ်တဖၣ်ဒီးခူၣ်အဃိန့ၣ်န့ၣ် လၢပှၤခံဂၤပဟ့ၣ်ဒီးပတၢ်ထံၣ်ဝံၤလံ လၢသရၣ်စၢန့ၣ်ဒီးဒ့ဖိသီမး အဝဲကဟ့ၣ်ဂံၢ်ဟ့ၣ်ဘါဒံး နပှၤကလုာ်လၢအသ့ၣ်ညါလိာ်သးလၢကညီဖိလံ ဒီးမၤကညီဖိအတၢ်မၤလံ သ့ၣ်တဖၣ်ဃီန့ၣ် လၢတၢ်အိၣ်မ့ၢ်မံၤဒဲး ပှၤလၢသ့ၣ်ညါလိာ်သးလၢကညီဖိလံလီၤ ဒ်ယတၢ်မိၣ်တဟ့ၣ်ဂံၢ်ဘါလၢၤဘၣ် သ့ၣ်ညါလီၤသးလၢကညီဖိလီၤန့ၣ် တလိၣ်မၢလၢၤဘၣ် နာ်က့အိၣ်တခါပဘၣ်မၤတၢ်ဒ်အံၤ ပဘၣ်မၤတၢ်ဒ်သိးမုၢ်ကလၢယဟ့ၣ်ဒၣ် ပှၤလၢဟ့ၣ်ဂံၢ် ကဘၣ်သ့ၣ်ညါလိာ်သးလၢ တၢ်မိၣ် သ့ၣ်ညါလိာ်သးလၢတလိၣ်မၢလၢၤဘၣ် အကမၤလီၤ အကမၤ အက ကိးလီၤ မ့ၢ်လီၤကမၤန့ၣ်အတီၢ်ဝံၤမး အဝဲသ့ၣ်ညါဝဲအမၤဝဲလံမး တဲလၢတသ့ၣ်ညါန့ၣ်ဘၣ်ဒ်န့ၣ် ယကတဲမ့ၢ်ဒီး ယဲယဟဲဒိၣ်မုၢ်ကလၢတၢ် ဟံးဝဲဒၣ်စရီပတီၢ်န့ၣ်ဒီး တမ့ၢ်တၢ်လၢအဂ့ၤဘၣ် တၢ်ဒ်အီၤဒီး တဘျီခီဒ်သိးတဲန့ၣ် အလီၢ်မ့ၢ်အိၣ်မးမး ပခိၣ်လီၤဒီး အဝဲ ပကခိၣ်လၢပမၤနၢၤခဲလၢာ်လီၤဒ်တၢ်ဆၢကတီၢ်အံၤ တဘျီတခီၣ်န့ၣ် ပဖၢလီၤလီၤညီဖဲန့ၣ်ဝံၤလီၤ နာ်က့အီၤန့ၣ်န့ၣ် ပှၤလၢကညီဖိလၢပမၤပှၤကညီဖိအတၢ်မၤဒီးအိၣ်ဒီဒူၣ်လံခဲခဲအံၤ ဘၣ်မနုၤလဲၣ် ပမၤတ့ၢ်အီၤ မ့ၢ်တဲလၢတၢ် ပထံၣ်လိာ်သးတဘျီညါ ခီဖျိပမၤပှၤကညီဖိအတၢ်မၤ ပမၤကီၢ်သူလ့ၤအတၢ်မၤအဃိန့ၣ်ဒီး တၢ်ကဲထီၣ်လိာ်ပှၤလွံၢ်နံၣ်လံ လဲၤဝဲ နာ်က့အီၤန့ၣ်န့ၣ် ခဲခဲအံၤဒီး ဒ်သိးလၢ ပက့ၤဂ့ၤဘါဒ်လဲၣ် ပှၤလၢ အသ့ၣ်ညါတ့ၢ်လံ ဒီးမၤတ့ၢ်လံဘၣ်န့ၣ် ယအဲၣ်ဒိးဟ့ၣ်ဂံၢ်ဘါဒ်အံၤလီၤ တဲဒ်အံၤလီၤ ကဲ နံၣ်လၢအဝဲကဟဲဝဲဒ်ဝဲန့ၣ် ကီၢ်သူလ့ၤအမုၢ်နံၤ ကီၢ်သူလ့ၤမုၢ်နံၤကဟဲတုၤကဒီးလီၤ ခဲမိၢ်နံၣ်လါယူၤ 14 သီန့ၣ်န့ၣ် 2025 န့ၣ် အဃိဒီးခဲယတဲတၢ်လၢပှၤလၢအသ့ၣ်ညါတၢ်ဒီးအမၤတၢ်သ့ၣ်တဖၣ်အဂီၢ် ကဲပှၤလၢအသ့ၣ်ညါဒီးမၤတၢ်သ့ၣ်တဖၣ်အဂီၢ်အံၤန့ၣ်န့ၣ် ခဲခဲအံၤန့ၣ် 2024 2025 ဒီးလါယူၤ 14 သီန့ၣ်န့ၣ် ပကမၤဒ်လဲၣ် ပကတဲာ်ကတီၤသးဒ်လဲၣ် ပှၤလၢအမၤတၢ်သ့ၣ်တဖၣ်အဂီၢ် ပကတဲက့ၤတစဲးဖိ တဲသကိးခီမ့ၢ်နီၤ 2025 န့ၣ် လါယူၤ 14 သီန့ၣ် ဟဲလီၤတၢ်လီၤ. နတဲအီၤ 13 သီ 14 သီအိၣ်ပာ်စၢၤ လၢ 16 သီန့ၣ် 15 သီန့ၣ် အလဲၤပတာ်ဝဲတသ့ဘၣ်. အဃိဒီးခဲမိၢ်နံၣ်န့ၣ် ဒိးထံၣ်ဒ်လဲၣ် ပှၤလၢအသ့ၣ်ညါတ့ၢ်လံ ဒီးပှၤလၢအမၤတ့ၢ်လံတဖၣ် 2025 တၢ်မၤလၤပှၤကီၢ်သူလ့ၤမုၢ်နံၤဒီး နဒိးထံၣ်ဒ်လဲၣ် နဒိးထံၣ်ဒ်လဲၣ် တဲသကိးဒီး တဲသကိးဒီးပှၤမး တခါအံၤပှၤလၢအသ့ၣ်ညါဒီးပှၤလၢအမၤတၢ်သ့ၣ်တဖၣ်အဂီၢ် ခီပညီန့ၣ် ပှၤလၢ သ့ၣ်ညါလိာ်သးလၢ ကညီလံ ကညီလံဒီး အပာ်လံတၢ်လံ နာ်က့ဒီးကမၤဒံးဝဲလၢ ပှၤဂၤ ခီဖျိလၢပတၢ်မၤအဃိန့ၣ်ဒီး တလိၣ်လၢပဘၣ်လဲၤတဲပှၤကညီတဘျီဃီန့ၣ် ပှၤဟဲလီၤဒီး နမၤဒ်လဲၣ် တဲတဲန့ၢ်ပှၤက့ၤအီၤ တဲလီၤဒီးဝံၤလီၤ မ့မ့ၢ်တဲဒ်န့ၣ်ခါန့ၣ် 2025 န့ၣ် ကဘၣ်ဝဲဒၣ်လၢမုၢ်ဃုနံၤ လၢတဟါညါအံၤခါန့ၣ်န့ၣ် ပတဲသကိးက့ၤဒၣ်န့ၢ်ဝဲဒၣ်အဝဲန့ၣ် 37 မံးနံးလံ မ့ၢ်တဲန့ၣ် ပဘၣ်မၤကတၢၢ်လီၤ ဝဲဒၣ် ပကတၢၢ်လီၤမၤကဲမး ကနၤတနံၤညါအံၤန့ၣ် ခီပညီပကမၤဒ်လဲၣ် ပမၤဒ်လဲၣ် ခီပညီပမၤဒ်လံ ကဲ ဘၣ်မုၢ် 5 နံၣ် ယပဟ့ၣ်ဝဲတၢ်အဒိတခါ ပှၤကဖျီသးမုၢ် 5 နံၣ်တဂၤလီၤ ကဲ ပှၤအိၣ်ဒီးတၢ်ဖံးတၢ်မၤ အပှၤနကွဲမုာ်ပှၤကညီန့ၣ် ပှၤကချုးဒၣ်ထဲ 15 ဂၤ ဂၤ 20 ဝဲမ့ၢ်ဘၣ်လၢမုၢ် 6 နံၣ် ဘၣ်သ့ၣ်ပှၤကညီန့ၣ် ကဟဲလၢ 100 100 မ့ၢ်ထီၣ်ဘၣ်န့ၣ် ကတုၤလၢ 80 ကဲတနံၣ်ညါအံၤန့ၣ် ပမၤန့ၣ် ပှၤကညီကအိၣ်ဝဲ 200 200 ဘျဲၣ်ဘျဲၣ် ကဲခဲမိၢ်တနံၣ်န့ၣ် ပဆိကမိၣ်ပှၤကညီအဆၢကတီၢ်န့ၣ် လၢ 501,000 မုၢ်လၢ်ဒ်န့ၣ်မ့ၢ်နီၤ အဃိန့ၣ် အဲၣ်ဒိးတဲန့ၣ်မး အဝဲလၢခံကတၢၢ်ခါန့ၣ် အဝဲန့ၣ် သရၣ် Thomas ဒ်ပကိးမးလၢ အဝဲန့ၣ်သရၣ် Thomas ထူ ဒ့ဖိ Thomas ထူ အဝဲဒ်မ့ၢ်ပှၤလၢ အိၣ်ဆူၣ်သးဂဲၤလၢပှၤကလုာ်တၢ်ဖံးတၢ်မၤတဂၤအသိးဒီး အဝဲလၢခံကတၢၢ်ခါဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢအဝဲအစုပူၤလၢကမၤကတၢၢ်က့ၤဝဲမး ကဆၢဂ့ၤဆၢဝါ ဟ့ၣ်ဂံၢ်ဟ့ၣ်ဘါလၢကတိၤကျ့ၤတံၢ်က့ၤဒၣ်လၢလီၢ်ခံ လၢခံကတၢၢ်ဒုးအဝဲန့ၣ် အဲၣ်ဒိးစံးဒ်လီၤ ပှၤလၢ ဟ့ၣ်တၢ်ဆၢကတီၢ်လၢကွၢ်တုၤလၢကတၢၢ်သ့ၣ်တဖၣ်ဒီး ပစံးမ့ၢ်ဆိသု အဝဲန့ၣ် အဂၤတခါန့ၣ် ကဲသိးလၢမုၢ်ကပကၠီတဲဝဲ ဘၣ်ဃးလၢဆ့ကၤတခါန့ၣ် ပဘၣ်သးကၤ ပပှၤကညီဆ့ကၤ ပဘၣ်သးကၤ ပယီၤဆ့ကၤဒီးအိၣ်လၢပစုလီၤ. နာ်က့ပပှၤကညီကီၢ်ကဲန့ၣ် ပမ့ၢ်တဲပယီၤဆ့ကၤသ့ဒၣ်န့ၣ် မ့ၢ်တၢ်မနုၤလဲၣ် ပယီၤဆ့ကၤန့ၣ် ပယီၤမၢ်ဖိတ့ၢ်လီၤ. ခီန့ၣ် ပဝဲပပှၤကညီကိးဂၤဒဲး အလီၤဆီဒၣ်တၢ်လၢပအိၣ်လၢထံဆၢကီၢ်ဆၢဒီး ကီၢ်ပူၤန့ၣ် ပကကွၢ်လီၤပစ့ဒၢပူၤ ပယီၤမၢ်ဖိတ့ၢ်မ့ၢ်အိၣ်လၢပ ပစ့ဒၢပူၤန့ၣ် သ့ၣ်ညါလၢပကးပယီၤဆ့ကၤ ကိးဂၤဒဲးလီၤ. အဃိန့ၣ် ပဝဲလၢပယီၤအမၤပိာ်တ့ၢ်တအိၣ်လၢပစ့ဒၢပူၤသ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤ, ပတကးဘၣ်ပယီၤဆ့ကၤဒံးဘၣ်ဒီး ယတဆၢမုၢ်လၢ်ပကကးယံၤဘၣ်. မ့ၢ်သ့န့ၣ် ပကကးဝဲဒၣ်ကီၢ်သူလ့ၤအဆ့ကၤ, ပကဂုာ်ကျဲးစၢးလၢ ပကမၤက့ၤကီၢ်သူလ့ၤတၢ်ဂီၤသ့ၣ်တဖၣ်ဒီး ပမ့ၢ်ထံၣ်န့ၢ်ကျဲသ့ၣ်တဖၣ်လၢ ပှၤမၤလံဒီး ပကဟ့ၣ်ဂံၢ်ဘါလိာ်သး ပကဟဲက့ၤသကိး, ပဝဲပအိၣ်လၢကီၢ်ချၢသ့ၣ်တဖၣ်နာ်က့န့ၣ် သ့ၣ်ညါလၢပတသးပ့ၤနီၣ်ကးကီၢ်သူလ့ၤဆ့ကၤဘၣ်. အဝဲန့ၣ် ပမ့ၢ်ဟဲတုၤဘၣ်ဆၣ်လၢအမဲရကၤန့ၣ်န့ၣ် ပပာ်ပသးဒ်ပှၤအမဲရကၤဖိအသိး, ပလဲၤတုၤလၢကီၢ်ချၢတဘ့ၣ်တဘ့ၣ် ဒီးပမၤဝဲဒၣ် ကီၢ်သူလ့ၤတၢ်မၤန့ၣ်ပမၤ, ဘၣ်ဆၣ်နာ်က့ပပှၤကလုာ်န့ၣ် အအိၣ်လၢတၢ်လီၢ်ခံန့ၣ် ပတဲဒီးလၢအဝဲသ့ၣ်န့ၣ် ကဲထီၣ်ပှၤသ့ၣ်တဖၣ်လၢ အဘၣ်အိၣ်လၢ အဝဲဒၣ်မံၤခိၣ်သိလၢ် အဝဲဒၣ်လီၤစိၤလီၤထီဘၣ်. ပအဲၣ်ဒိးစ့ၢ်ကီးလၢဒ်ပှၤအိၣ်ဒီးထံကီၢ်, ဒ်ပှၤအိၣ်ဒီးတၢ်သဘျ့အသိးန့ၣ် ပပှၤကလုာ် ကအိၣ်ဘၣ်ဒီးထံကီၢ် ကအိၣ်ဘၣ်ဒီးတၢ်သဘျ့, အဝဲန့ၣ်ပတၢ်ပညိၣ်ဒိၣ်ကတၢၢ်, အဃိန့ၣ် သ့ၣ်ညါလီၤပသးလၢပမ့ၢ်ကညီဒီး ကးပပှၤကညီဆ့ကၤ, မၤပပှၤကညီတၢ်မၤ, အဝဲန့ၣ်မ့ၢ်ဒၣ်တၢ်ကတိၤ တဆံတက့ၢ်လၢခံကတၢၢ်န့ၣ်လီၤ. တၢ်ဘျုးဒီး ပှၤတၢ်ညါလၢတဲသကိးတၢ်မုာ်နီၤ, အဝဲပကထံၣ်တဘၣ်ပသးတဘျီတဘျီန့ၣ် မၤဟဲနီၣ်ကါ, မၤဟဲနီၣ်ကါဝဲဒၣ်န့ၣ်လဲၣ်, က့န့ၣ် ယအဲၣ်ဒိးတဲအါဒၣ်လၢကတၢၢ်န့ၣ် ခံတိၢ်သၢတိၢ်န့ၣ်ဧါ, ခီပညီဒ်သိး ခဲအံၤန့ၣ် ယအဲၣ်ဒိးတဲလၢ လါခိၣ်ကံစု ပှၤလၢက့ၤကံစုဘၣ်က့ၤ, မ့ၢ်နီၤ, အဝဲနံၣ်ထီၣ်သီ, မ့ၢ်နီၤ, အဝဲနံၣ်ထီၣ်သီ, အဃိန့ၣ်နံၣ်ထီၣ်သီဒီး ဟဲက့ၤမၤလၤကပီၤသကိးနံၣ်ထီၣ်သီ, အဃိန့ၣ်ဒီး အဝဲဒၣ် အဝဲန့ၣ်တၢ်တြီတအိၣ်ဘၣ်မ့ၢ်နီၤ, အဃိန့ၣ် နံၣ်ထီၣ်သီဒီးပက့ၤမၤသကိးနံၣ်ထီၣ်သီလီၤ. အဝဲန့ၣ်ဒီး အဝဲဒၣ် Christmas ဒီး ပက့ၤသူၣ်ဖှံသးညီလၢ Christmas လီၤ. အဝဲဒၣ် ဒ်သိးတၢ်လီၢ်သ့ၣ်တဖၣ် ပှၤလၢက့ၤမၤတၢ်လီၢ် က့ၤမၤတၢ်လီၢ်, ဒီးကံစုသ့ၣ်တဖၣ်ဒီးက့ၤကံစုလီၤ. အဝဲန့ၣ် တၢ်တြီတအိၣ်နီတဂၤဘၣ်. အဃိန့ၣ် ပမ့ၢ်သ့ၣ်ညါလီၤသးလၢပကဲပှၤကညီဖိ တဂၤလၢပလုၢ်ပလၢ်န့ၣ် တၢ်ခွဲးတၢ်ယာ်လီၤ. မ့ၢ်တၢ်ဝံၤ ပှၤတဲသကိးလီၤ မ့ၢ်ဒ်ယံၤဒၣ်ဒီး ကဘၣ်ညီတစိၤဖိညါသၢ အဝဲဒၣ်